ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. ခဲအံၤ နံၣ်ကလီဟ့ၣ်ကလီ ဟဲလီၤဒီးသီတဘျီဒီးလံနီၤ. တနံၤညါအံၤ ယသ့ၣ်ညါလၢယန့ၢ်ဘၣ်ဒီးတၢ်ဆၢကတီၢ်တၢ်ခွဲးတၢ်ယာ်အသီတဘျီကဒီးခိၣ်ဃိ, ယအဲၣ်ဒိးနီၤလီၤခီလီၤဒီးဒုးနၢ်ဟူကဒီးလိာ်သး ပုၢ်ဖိဝဲၢ်ဖိလၢတၢ်တဲအသီတယုၢ်ကဒီးန့ၣ်လီၤ. တၢ်တဲလၢသီတယုၢ်ကဒီးအံၤဒုး ယအဲၣ်ဒိးတဲ ဒုးနၢ်ဟူဘၣ်လိာ်သး ဒ်အမ့ၢ်ဝဲဒၣ် အဝဲဖိသၣ်မုၣ်ဖိ Emily နီၤ, ဖိသၣ်မုၣ်ဖိ Emily လၢအသးဆးတဂၤနီၤ, ဖိသၣ်မုၣ်ဖိ Emily လၢအသးဆးတဂၤနီၤ. ဒီးတၢ်တဲဖိတယုၢ်အံၤန့ၣ် ယနၢ်ဟူဘၣ်ပမီၢ်လံဘၣ်, တၢ်တဲဖိတယုၢ် မ့ၢ်ယနီၣ်ဘၣ်ခဲလၢာ်ဒီး တခဲလၢာ်ဒီး ယတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ယက့ၤဆိကမိၣ်ဆိကမိၣ်န့ၣ် တနံၤညါမ့ၢ်ယကဘၣ်တဲန့ၣ် ဒုးနၢ်ဟူဘၣ် ဖိဒိၣ်ကၢ်လံၤလၢတၢ်ဂ့ၢ်မတၤလဲၣ်နီၤ, ကဲသိး ကနီၤလီၤခီလီၤဘၣ်က့ၤ တၢ်တဲကဒီးန့ၣ် ယအိၣ်ယသ့ၣ်နီၣ်ထီၣ်ဘၣ်က့ၤလၢနီၤ အဝဲ လၢအဝဲယမၤလိတၢ်ဆၢကတီၢ်ခါန့ၣ် အဝဲ ကၠိသရၣ်မုၣ်တဲန့ၢ်ပှၤဘၣ်ဃးဝဲဒၣ် ဖိသၣ်မုၣ်ဖိ Emily အဂ့ၢ်နီၤ. တဘျီဘျီဒုးဒ်ပမ့ၢ်ပှၤ သူၣ်ဘီၣ်သးစၢ် ဒ်ပမ့ၢ်ပှၤဖိဒံဖိသၣ်တဘျီခီဒီး ပနာ်က့ၢ်ကအိၣ်နီၤ. ဘၣ်ဆၣ်သနာ်က့ဟီဒီး အဝဲန့ၣ်ဟီန့ၣ် မ့ၢ်ဝဲဒၣ်လၢ အဝဲလၢပ library သရၣ်မုၣ် ပလူၤပူၤကွံာ်ဖးယံာ်လံနီၤ. ပမ့ၢ်ဖိသၣ်ဆၢကတီၢ်ခါန့ၣ် ဖဲပအိၣ် 8 နံၣ်ဧါ 9 နံၣ်ဧါန့ၣ် အဝဲပသရၣ်မုၣ်လၢ library န့ၣ် တဲပၠးပှၤ ဖိသၣ်မုၣ်ဖိ Emily နီၤ. ဖိသၣ်မုၣ်ဖိ Emily လၢအသးဆးတဂၤ တဲဝဲဒၣ် တၢ်တဲဝဲဒၣ်တဘျီန့ၣ် တဲဝဲဒၣ် အဝဲသဝီအိၣ်ဝဲဒၣ်တဖျၢၣ်အိၣ်သူၣ်လီၤအသးန့ၣ် တယံာ်တဘူးဒီးဝ့ၢ်ယဲၢ်ဘၣ်နီၤ. ဒီးသဝီတဖျၢၣ်န့ၣ် နမ့ၢ်လဲၤဒီးဝ့ၢ်န့ၣ်ဒုး လဲၤတနံၤကျဲဒုး တုၤလီၤန့ၣ်လီၤနီၤ. ဒီး သဝီတဖျၢၣ်န့ၣ်ဒုး အိၣ်သူၣ်လီၤအသးဒုး ပမ့ၢ်ဘၣ်တဲဒုး ပှဲၤဒီးကစၢၢ်ကလိယဲၢ် ဘၣ်ဆၣ်သနာ်က့ဟီဒီး အဝဲခီဖျိ တၢ်လဲၤထီၣ်လဲၤထီအခံးအဃိဃိဒုး အဝဲအိၣ်ဒီးကၠိဒီးကီၢ် ဒီး အဝဲ ဒီးကါမုၢ်ကါကျဲသ့ၣ်က့ၤန့ၣ်နီၤ. ဒီးယမ့ၢ်လီၤပှၤသူဝဲဒီးဆူၣ်ခ့ဖိမတၤဖိ တၢ်လီၢ်တၢ်ကျဲသ့ၣ်ကန့ၣ်က့ၤနီၤ. ဒီးဟံၣ်ခိၣ်ဒုး ဖဲဖဲန့ၣ်အခါဒုး အိၣ်တအါတစှၤဘၣ်ဒုး ကအိၣ်ဒၣ် အဖျၢၣ် 20 ဘျဲၣ်ဘျဲၣ် 30 ယၤန့ၣ်နီၤ, ကအိၣ်လၢန့ၣ်ယၤန့ၣ်နီၤ. ဒီးဖဲဖဲန့ၣ်ဟီန့ၣ် အဝဲ လၢဟံၣ်ခိၣ်ဃီခိၣ်အကျါန့ၣ် အိၣ်ဝဲဒၣ်ဒီးအဝဲ ဖိသၣ်မုၣ်ဖိအိၣ်ဝဲတဂၤနီၤ. အဝဲဟံၣ်ဖိဃီဖိတဒူၣ်န့ၣ် အဒီပုၢ်ဝဲၢ်ဒုးအိၣ်တဘျုးဂၤက့ၤ အိၣ်ခံဂၤဘၣ်သ့ၣ်ဖဲဖဲန့ၣ် ဒ်ယသ့ၣ်နီၣ်ဘၣ်အသိးန့ၣ် သရၣ်မုၣ်တဲဝဲန့ၣ် အဝဲ ဖိသၣ်မုၣ်ဖိ Emily န့ၣ် အဝဲမ့ၢ်ပှၤလၢအဒိၣ်ကတၢၢ်နီၤ. အဝဲမ့ၢ်ဝဲပှၤလၢအဒိၣ်ကတၢၢ်, ဒီးအဝဲဟံၣ်ဖိဃီဖိန့ၣ်ဒုးအိၣ်ကူကူလၢလၢလီၤ. အိၣ်တ့ၢ်ဒံးဒီးအဖံဒီးအဖု ဒီးမိၢ်ဒီးပၢ်အိၣ်ယၤန့ၣ်နီၤ. ဘၣ်ဆၣ်သနာ်က့ဟီန့ၣ် အဖံန့ၣ် တအိၣ်လၢသဝီဖျၢၣ်န့ၣ်အပူၤဘၣ်. အဖံန့ၣ်အိၣ်ဝဲဒၣ်လၢဝ့ၢ်ဖျၢၣ် လၢဝ့ၢ်ပူၤန့ၣ်လီၤအိၣ်ဝဲဒၣ်. ဒီးမ့မ့ၢ်အကစၢ်ဟီဒုး အိၣ်ဝဲဒၣ်လၢ ကစၢၢ်ကျါ အိၣ်ဝဲဒီးအမိၢ်ဒီးအပၢ်န့ၣ် ဖဲန့ၣ်နီၤ. ဒီးသဝီဖျၢၣ်န့ၣ် ပှၤကိးဝဲလၢသဝီပျီလါဟ့ဧါ ကိးဝဲဒၣ်, သဝီပျီလါဟ့ဖဲန့ၣ်, သဝီပျီလါဟ့ဖဲန့ၣ် အဝဲမ့မ့ၢ် Emily အိၣ်သဝီပျီလါဟ့, မ့မ့ၢ်အမိၢ်ဒုးအိၣ်ဒၣ်လၢဝ့ၢ်ပူၤန့ၣ်လဲၤဝဲဒၣ်. အဖံန့ၣ်အိၣ်လၢဝ့ၢ်ပူၤ အမိၢ်ဒီးအပၢ်ဟီဒီးအကစၢ်အိၣ်လၢကစၢၢ်ခိၣ်န့ၣ်, ဒီးအဝဲအိၣ်ကစၢၢ်ခိၣ်ဖဲန့ၣ် အဝဲန့ၢ်ဒၣ်ဒီးအသးနံၣ်ဖိအိၣ်ဒၣ်ထဲအနံၣ် 10 ဖိလီၤ. အဝဲမ့မ့ၢ်ဖိသၣ်အနံၣ် 10 ဘၣ်ဆၣ်သနာ်က့န့ၣ် အဝဲမ့ၢ်ဝဲဒၣ်ဖိသၣ်လၢအသူၣ်ဖးအသးဆးတဂၤနၤဧၢဖဲန့ၣ်. အဝဲမ့ၢ်ဒၣ်ဖိသၣ်လၢအသူၣ်ဖးအသးဆးတဂၤ, ဒီးအဝဲမ့မ့ၢ်ဖိသၣ်အိၣ်လၢအနံၣ် 10 ဘၣ်ဆၣ်သနာ်က့န့ၣ် ဖဲအမိၢ်အပၢ်လဲၤဖံးလဲၤမၤအဆၢကတီၢ်န့ၣ် အဝဲအိၣ်တ့ၢ်က့ၤဒီးအပုၢ်ဆံးတဂၤန့ၣ် အပုၢ်ဆံးတဂၤန့ၣ် ကအိၣ်ဖဲ 3 နံၣ် 4 နံၣ်ယၤန့ၣ်န့ၣ် အဝဲအံးထွဲကွၢ်ထွဲအပုၢ်သ့ဂ့ၤမး, အဝဲအိၣ်ဟံၣ်န့ၣ် အဝဲခွဲးလီၤဟံၣ် ဖဲလၢအဝဲမၤသ့, မုၢ်ဝါထီၣ်န့ၣ်နီၤ အဝဲဒ်အဝဲမ့ၢ်ဝဲဒၣ်ခရံာ်ဖိဒူၣ်ဖိထၢဖိအသိးန့ၣ် အမိၢ်အပၢ်သိၣ်လိအီၤလၢဘၣ်ဃးတၢ်ဘူၣ်ထီၣ်ဘါယွၤမ့ၢ်တုၤအဆၢကတီၢ်န့ၣ် အဝဲဂဲၤဆၢထၢၣ်န့ၣ် အကစၢ်န့ၣ်ဘါဆိယွၤလၢတၢ်မဲာ်ညါ, ဒီးအမိၢ်အပၢ်မ့ၢ်ကိးအီၤန့ၣ် အဝဲက့ၤဘါသကိးယွၤဒီးအမိၢ်အပၢ်, မ့ၢ်ဝံၤဘျီဒီးန့ၣ် ဂီၤခီန့ၣ်နီၤ တၢ်လၢအဝဲမၤသ့န့ၣ်မတၤလဲၣ်, အဝဲမ့မ့ၢ်အနံၣ် 10 ဘၣ်ဆၣ်သနာ်က့န့ၣ် အဝဲဟးဃုဘီၣ်သ့ၣ်မုၢ်သ့ အဝဲမ့မ့ၢ်အနံၣ် 10 ဘၣ်ဆၣ်သနာ်က့န့ၣ် အဝဲလဲၤလူတၢ်ဖိထံသ့, အမိၢ်အဟံၣ်မဲာ်ညါန့ၣ် သူၣ်လီၤဝဲဒီးဖီဖိသ့ၣ်မတၤ, ဒီးအမိၢ်အဟံၣ်အလီၢ်ခံန့ၣ် အသူၣ်လီၤဝဲဒီးတၢ်ဒိးတၢ်လၢ်တဂ့ၢ်ခံဂ့ၢ်ယၤန့ၣ် ဒီးအဝဲလူဝဲဒၣ် တၢ်ဖိထံသ့ၣ်မတၤ, အဝဲ ဘုၣ်လီၤဆီဆၣ်သ့ၣ်မတၤ, အလူန့ၢ်အမိၢ်ဖီထံသ့ၣ်မတၤဂီၤမးနီၤ ဝဲမၤဝဲသ့မး, ဒီးဝဲလဲၤဒၢနထံလၢထံကျိပူၤန့ၣ်, ဒီးလၢထံကျိကၢၢ်နံၤကပၤန့ၣ် သဝီလၢနအိၣ်သူၣ်လီၤသးန့ၣ်ဒီး ထံကျိကဲသိးမဲာ်မုၢ်ခိၣ်သးယါန့ၣ်နီၤ, လၢမဲာ်မုၢ်ခိၣ်ကဲသိးတၢ်ပျီန့ၣ် ပှၤသူၣ်အီၣ် ပှၤကဒုယဲ ပှၤသူၣ်အီၣ်တၢ်မုၢ်တၢ်ဘိတၢ်ဒိးတၢ်လၣ်သ့ၣ် အမိၢ်အပၢ်သ့ၣ်လဲၤသူၣ်အီၣ်ကျိးဖဲန့ၣ်တက့ၢ်ယါန့ၣ် ကဲသိးကျိးန့ၣ် ဒီးအဲမလ့န့ၣ် အဝဲပၢၢ်ထီၣ်ဝဲန့ၣ် အမိၢ်အပၢ်တချုးပၢၢ်ဒီး အဝဲပၢၢ်ထီၣ်ဝံၤလီၤဝဲ ကဲသိးလၢ အဝဲဒိထီၣ်မ့ၤ ဝံၤလီၤဝဲလဲၤဒၢထံ အဝဲခုမး ဖိသၣ်မုၣ်ဖိတဂၤ နံၣ် 10 ဘၣ်ဆၣ်သးဆးဒိၣ်မး, ဒီးအဝဲဒၢထံဖီမ့ၤမ့ၢ်ဝံၤဘျီ အဝဲလဲၤလူန့ၢ်အမိၢ်တၢ်ဖိထံ, ဒီးအဝဲ မၤန့ၢ်အမိၢ်အပၢ်တၢ်သ့ဒီဒူၣ်ညါမၤစၢၤဝဲ, ဒီးဖဲဖဲန့ၣ်န့ၣ် အဝဲ ဖဲအဘျီခီ အဝဲ အမိၢ်ပၢ်မ့ၢ်အဲၣ်ဒိးလဲၤလီၤလၢ ခူပူၤဝ့ၢ်ပူၤဒီး ပာ်တ့ၢ်အီၤဒီးအပုၢ်န့ၣ် အဝဲအံးထွဲကွၢ်ထွဲဝဲသ့နီၤ, တၢ်လဲၤတနံၤဃီက့ၤနံၤဃီတုၤလၢယၤန့ၣ်နီၤ, ဒီးအဝဲ ကွၢ်ထွဲအဖုၣ်ကနၣ် အိၣ်လၢဟံၣ်လၢဃီန့ၣ် ကွၢ်ထွဲဟံၣ်ကွၢ်ထွဲဃီနီၤ, ဒီးအဝဲအံးထွဲကွၢ်ထွဲဟံၣ်ကွၢ်ထွဲဃီဘျီဒီး မ့ၢ်ဝံၤဘျီ အမိၢ်အပၢ်န့ၣ် တနံၤန့ၣ် အဝဲ တဲဝဲဒၣ်အဲမလ့န့ၣ်နီၤ, နဖံသးသယုၢ်ဘၣ်နၤက့ အဲမလ့ဖိ တဲဝဲဒၣ်, တဲဝဲဒၣ်မ့ၢ်ဧါ တဲဝဲဒၣ်, မ့မ့ၢ်အီၤန့ၣ် ယအဲၣ်ဒိးလဲၤထံၣ်ဖံဖံယ့ၣ်နီၤ ဖဲန့ၣ်, ဒီးအဲမလ့ဖိဃီဒီး အဝဲဒ်အမိၢ်ဟဲက့ၤတဲအီၤဒီး အဝဲတဲဆၢက့ၤအမိၢ်ယါန့ၣ်ဘျီဒီး အမိၢ်န့ၣ် ဟ့ၣ်ဝဲအီၤတၢ်ခွဲးန့ၣ် တၢ်ခွဲးတၢ်ယာ်န့ၣ်နီၤ, ဘၣ်ဆၣ်သနာ်က့ဃီဒီး အဝဲဒုး အဲမလ့ဃီဒီး အမိၢ်အပၢ်တလဲၤဆှၢအီၤဘၣ်, မ့ၢ်လဲၣ်, အမိၢ်အပၢ်လဲၤဆှၢအီၤဖဲဖဲတုၤဖဲ အဝဲ ပှၤခိးကါလီၢ်ကါက့ၤန့ၣ်, ပှၤလၢညါဃီဒီး မ့ၢ်ဘၣ်တဲဒုး ကဲဝဲဒၣ်ပှၤ တီပှၤလိၤပှၤသူၣ်လိၤသးဘျၢ ပှၤကကူၣ်လဲၤမၤကၤအီၣ် ပှၤဖိဒံဖိသၣ် ပှၤကူၣ်လဲၤမၤကၤအီၣ်ပှၤကညီဒုး တအိၣ်ဒံးက့ဘၣ်မး ကၠိၤဆၢကတီၢ်ဖဲန့ၣ်ခါန့ၣ်, ဖဲန့ၣ်ဃီန့ၣ် အဲမလ့ဃီဒီး အမိၢ်လဲၤဆှၢအီၤတုၤဖဲကါက့ၤလီၤဒုး အဝဲတုၤလၢကါဟဲလီၤဒုး ခိးဝဲကါန့ၣ်ခိး တကၠိဖိကါဟဲ, ကါဟဲလီၤဒုး အမိၢ်န့ၣ်တဲက့ၤဝဲကါကစၢ်န့ၣ်, အမိၢ်တဲဘၣ်ဝဲကါကစၢ်န့ၣ် အမိၢ်တဲဝဲဒၣ်ကါကစၢ်လၢ တဲဝဲဒၣ်ကါကစၢ်ဧၢ တဲဝဲဒၣ် ယ ဖိ မုၣ်ဒုးအဝဲကလဲၤစံၣ်လီၤတၢ်လီၢ်ဖဲန့ၣ်ဖဲန့ၣ်နီၤ, မ့ၢ်တတုၤဒံးဘၣ်ဒုးပာ်လီၤအီၤတဂ့ၤ, မ့ၢ်တုၤမးဒီးအဝဲ ပာ်လီၤအီၤ ပတုာ်န့ၢ်အီၤဖဲန့ၣ် ကလဲၤဝဲတၢ်လီၢ်ဖဲန့ၣ်, အဝဲအတလိၣ်ဘၣ် မ့ၢ်ဘျီဒီး ကါလဲဒုးလဲၤဆံးအါဆံးအါလီၤဒီး အမိၢ်ထုးထီၣ်ဟ့ၣ်လီၤဝဲစ့န့ၣ်, အမိၢ်ထုးထီၣ်ဟ့ၣ်လီၤဝဲကါကစၢ်လီၤဒီး အဝဲအဲမလ့န့ၣ် ဒၢးထီၣ်ဝဲကါန့ၣ် ဒၢးထီၣ်ဝဲကါလီၤဒီးလဲၤ, ဖဲအဝဲဒၢးထီၣ်ကါကါဟးထီၣ်ဒုးနီၤ အဝဲလဲၤဘၣ်ဝဲဒၣ်ကျဲတၢ်ဒ့ၣ်စၢၤသ့ၣ်မတၤတၢ် အဝဲ အဲမလ့ဃီဒီး တမ့ၢ်ပှၤဖိသၣ်တဂၤလၢကလဲၤအိၣ်ဘၣ်ခူပူၤဝ့ၢ်ပူၤ ကလဲၤဘၣ်လၢဒူပူၤသဝီပူၤနီတဘျီက့ဘၣ်နီၤ, တလဲၤဘၣ်ခူပူၤဝ့ၢ်ပူၤဒူပူၤသဝီပူၤနီတဘျီဘၣ်ဒီး အဝဲ ခူပူၤဝ့ၢ်ပူၤတလဲၤအိၣ်ဘၣ်နီတဘျီဘၣ်န့ၣ် အဝဲလဲၤဒီး အဝဲဟးကွၢ်ထံကွၢ်ဆးတၢ်မုာ်က့ဖဲန့ၣ်, အဝဲဒၢးကါန့ၣ် အဝဲဟးကွၢ်ဝဲဒၣ်ကစၢၢ်ကလိ ဟးကွၢ်ဝဲဒၣ်ကျဲမုၢ်ကျဲဘိတၢ်ကပိာ်ကပၤလဲၣ်, ဟးထံၣ်ဝဲဒၣ်တဘျီခီသံၣ်ဖိဖီဖိဖးထီၣ်, မ့ၢ်ဘျီဟးထံၣ်ဝဲဒၣ်ပှၤဟံၣ်ပှၤဃီ လဲၤတတုၤဒံးဘၣ် လဲၤတုၤတၢ်လီၢ်တတီၤ, ကါကစၢ်န့ၣ်ပာ်လီၤပှၤကညီတတုၤဒံးဘၣ်, ဖဲန့ၣ် အဲမလ့အိၣ်လၢကါပူၤန့ၣ် ကါကစၢ်မ့ၢ်တကိးအီၤဘၣ်, ဒီးအမိၢ်န့ၣ်မၢလီၤပာ်အီၤမး, ကါကစၢ်မ့ၢ်တမၢနစံၣ်လီၤဒံးဘၣ်န့ၣ် စံၣ်လီၤဒံးတဂ့ၤယၤန့ၣ်, အဝဲဒိကနၣ်ဝဲအမိၢ်တၢ်ကတိၤန့ၣ်, ဒီးအဝဲသ့ၣ်နီၣ်ဝဲအမိၢ်တၢ်ကတိၤက့, ဖဲအမိၢ်မၢလီၤတ့ၢ်အီၤဖဲအဝဲတချုးလဲၤဘၣ်အခါန့ၣ် အမိၢ်မၢလီၤတ့ၢ်အီၤ အဲမလ့ဖိဧၢ, နမ့ၢ်လဲၤန့ၣ်နီၤ, အဝဲ ဝံသးစူၤ တိစၢၤမၤစၢၤနဖံဖံနီၤ, တၢ်လၢနဖံဖံအတၢ်လိၣ်ဘၣ်သ့ၣ်တဖၣ်န့ၣ်မၤစၢၤအီၤ, အဝဲတိၢ်န့ၢ်ဃဲ အဝဲဆိကမိၣ်ယၤန့ၣ် အမိၢ်တၢ်ကတိၤ, အဝဲလဲၤလၢကျဲဟီန့ၣ် အဝဲကွၢ်ပၠးဒီးကစၢၢ်ကလိ ဟးဒၢးကါ ကွၢ်ထံပှၤညီတဂၤတဂၤ, မ့ၢ်ဝံၤဘျီအဝဲကွၢ်ထံဒီးသ့ၣ်ဖိဖီဖိ ကစၢၢ်ကလိ ကျဲမုၢ်ကျဲဘိ အဝဲကွၢ်ထံဝဲယၤန့ၣ် အဝဲလဲၤ တတီၤ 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 ပှၤပာ်လီၤပှၤညီ, ယံာ်လီၤ ယံာ်လီၤတုၤလၢအဲမလ့အဖံဟံၣ်န့ၣ်လီၤ. တုၤလၢအဲမလ့အဖံအိၣ်တၢ်လီၢ်လီၤ. ဖဲန့ၣ်ဘျီဒီး ကါကစၢ်န့ၣ် ပတုာ်လီၤကါဖဲန့ၣ်ဘျီ ကါကစၢ်န့ၣ် လဲၤထီၣ်ဝဲလၢအဲမလ့အိၣ်လီၤဒီးကိးစံၣ်လီၤဝဲအဲမလ့န့ၣ်, ကိးစံၣ်လီၤဝဲအဲမလ့ဘျီ အဝဲအဲမလ့တဲဝဲနတၢ်လီၢ်တုၤလံနီၤ ဖဲန့ၣ်, ဖဲအဝဲစံၣ်လီၤခါန့ၣ် အဝဲထံၣ်ဝဲအဖံန့ၣ် အဝဲသူၣ်ခုသးခုဒီးအဖံစ့ၢ်ကီးသူၣ်ခုသးခုဒီးနၤ, ပှၤမ့မ့ၢ်လၢအဖံတဂၤဒီး နၢ်တအၢနၤဧၢ, အဲမလ့တသ့ၣ်ညါန့ၣ် အနံၤဒီးဘၣ်နၢ်တအၢ, အဲမလ့တသ့ၣ်ညါဝဲဘၣ်ဘျီ, အဲမလ့ တဲဝဲဒၣ်အဖံန့ၣ် တဲဝဲဒၣ်ဆံးဆံးဖိန့ၣ်, အဲမလ့တဲဒၣ်အဖံအီၤဒီးဘၣ်စိလီၤပျိၢ်, အဝဲဒၣ်ဒီး ကနၣ်, အဲမလ့တဲတထံၣ် အဖံဘၣ်စိလီၤပျိၢ်တထံၣ်နီၤ, ဖဲန့ၣ်လီၤ အဝဲက့ၤလၢကျဲက့ၤတဲဒီးအဖံဟံၣ်အမူတူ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 ယံာ်ယံာ်လီၤ က့ၤတုၤလၢအဖံဟံၣ်န့ၣ်နီၤ. က့ၤတုၤလၢအဖံဟံၣ်ဘျီ အဝဲပာ်လီၤဝဲအထၢၣ်ဖိမိၢ်ဖိသ့ၣ်မတၤ အထၢၣ်တဒိၣ်က့ဘၣ် ဖိသၣ်ဒုးတၢ်ကူတၢ်ကၤတဘိဖိယါန့ၣ် ထၢၣ်ကၠီဘိအံၤတဖျၢၣ်ယါန့ၣ် ထၢၣ်တဘိဖိလီၤ ပာ်လီၤဝဲဖဲန့ၣ်လီၤ. အဖံလၢန့ၣ် အဖံကတဲာ်ကတီၤဘၣ်နီၤ တၢ်အီၣ်တၢ်အီ ကဲသိးတၢ်နုထံတၢ်နုနိ ကိၣ်ဖိနီၣ်ဖိ အဖံကတဲာ်ကတီၤပာ်န့ၢ်အီၤလၢ စီၤနီၤခိၣ်န့ၣ်ဃဲ အဖံမၤပာ်န့ၢ်အီၤ, အဖံမၤပာ်န့ၢ်အီၤဝံၤဘျီ အဝဲ အဖံအိၣ်ခိးလီၤအခိၣ်တုၤလၢအဝဲလဲၤတုၤဘျီ အဖံဟဲအိၣ်ကၠိအီၤက့ၤထီၣ်တုၤလၢဟံၣ်ပူၤဘျီ အဖံတဲအီၤအံၤ တၢ်လံၤမုၣ်အဲမလ့ဖိလံ ဖံဖံကတဲာ်ကတီၤပာ်န့ၢ်နၤ အဝဲ ကိၣ်ဖိလံ ဟဲအီၣ်ကိၣ်တဲဝဲ အဖံမၤပာ်န့ၢ်အီၤကနၤ ဖဲန့ၣ် အဖံဟံၣ်ခီၣ်ထံးန့ၣ် အဖံန့ၣ် သူၣ်ယ့ၤဒီးသံၣ်ဖိဖီဖိ နီၢ်ဘုၣ်လီၤဒီးဆီဖိ ဆီဖိမတၤဖိဒီးထိၣ်ဒ့ၣ်ဖိမတၤဖိယါနီၤ ဘုၣ်ဝဲ ဒီးကမါဖိတဘ့ၣ်ယ့ၤမးဝဲ ဒီး အဲမလ့ဖိန့ၣ် တသ့ၣ်ညါဝဲလၢအဖံန့ၣ် နၢ်တအၢဘၣ်. မ့ၢ်ဃုာ်ဘျီ အဲမလ့ဖိန့ၣ် အဝဲ အိၣ်ဒီးအဝဲ နသ့ၣ်နီၣ်ထီၣ်ဘၣ်အမိၢ်တၢ်ကတိၤန့ၣ် နလဲၤမ့ၢ်တုၤန့ၣ် မၤစၢၤနဖံယ့ၤနီၤ. အဝဲလဲၤအိၣ်ဝဲတသီ ခံသီဘျီ အဖံန့ၣ် တမၢတၢ်နီတမံၤဘၣ်နီၤ. တမၢတၢ်နီတမံၤလီၤ အဝဲသ့ၣ်နီၣ်ထီၣ်အမိၢ်တၢ်ကတိၤ, သ့ၣ်နီၣ်အမိၢ်တၢ်ကတိၤဘျီ လီၤက့ၤအဝဲစံးအဖံလံနီၤ. ဝဲဖံ ယဘၣ်ခိးလီၤန့ၢ်နဟံၣ်ဧါ. အဖံတဲအီၤတလိၣ်ဘၣ်, အိၣ်လၢနအိၣ်မုာ်န့ၣ်ဟီ အဖံတဲအီၤ တလိၣ်ကိၢ်ဘၣ်တဂၤန့ၣ်. လီၤတဲဝဲဖံ ယဘၣ်လူၤနဖီထံဧါ, တလိၣ်ဘၣ်. ဒီးဖံတလိၣ် ယဘၣ်မၤစၢၤနၤမတၤလဲၣ်တဲဝဲ. တဲဝဲတမ့ၢ်ဘၣ်, ဖံငါခါန့ၣ်ဝဲဒၣ်ဒီး ဖိသၣ်မုၣ်ဖိတဂၤတဲဝဲ, ဖိသၣ်မုၣ်ဖိတဂၤအံၤနီၤ, အဝဲအဖှီၣ်အယာ်ဒိၣ်မးနီၤ, မ့ၢ်ဝံၤဘျီန့ၣ် အတၢ်တအိၣ်ဘၣ်ခိၣ်ဃိန့ၣ်ဒီး အဝဲအဃုတၢ်မၤတဘၣ်ဘၣ်. အဝဲကဲဝဲဖိသၣ်ဖိကဒုး ပှၤတဟ့ၣ်အီၤတၢ်မၤဘၣ် တဲဝဲနီၤ. အခိၣ်ဃိဒီး ဟဲလၢဖံဖံဟံၣ်ဒီး ဖံဖံဟ့ၣ်အီၤတၢ်မၤမၢ်နီၤ, နမ့ၢ်မၤဒုး အဝဲအတၢ်မၤတအိၣ်လၢၤဘၣ်မၢ်. အခိၣ်ဃိန့ၣ်ဒီး အဝဲနဘၣ်ပျဲမၤအီၤ, မ့တမ့ၢ်ဃီဒီးမၤသကိးဒီးအီၤဒ်န့ၣ်နီၤ. အဝဲဃီဒုး ဖံဖံဟ့ၣ်လီၤဝဲဒီးအစ့မၢ်, ကဲသိးကက့ၤထီၣ်ဝဲကၠိ ကမၤလိဝဲတၢ်နီၤ, န့ၣ်နီၤ. မ့ၢ်လီၤဒီး အဲမလ့ဖိန့ၣ် အဝဲရ့လိာ်က့ၤဝဲသးတၢ်ပိာ်မုၣ်ဖိတဂၤန့ၣ်, တၢ်ပိာ်မုၣ်ဖိတဂၤန့ၣ် အမံၤဝဲဒၣ်လၢ အဝဲ နီၢ်စဲလံၤနီၤ, နီၢ်စဲလံၤ, နီၢ်စဲလံၤဒီးအဲမလ့ဖိန့ၣ် အဝဲ မၤသကိးဝဲတၢ်မၤန့ၣ်, မ့မ့ၢ်အဲမလ့ဖိဒုး အဖံတဟ့ၣ်အီၤဘၣ်သ့ၣ် အဝဲတဃ့အဖံဘၣ်နီၤ, အဝဲတဃ့အဖံဘၣ်. ဒီးမ့မ့ၢ်တၢ်ပိာ်မုၣ်ဖိဒုး အဆၢကတီၢ်ဘၣ်ဒီး အဝဲတဃ့ဖံဘၣ်သ့ၣ် ဖံလဲၤဟ့ၣ်လီၤဘျီ အဝဲ က့ၤ ဆၢကတီၢ်ဘၣ်, ဆၢကတီၢ်ဘၣ်န့ၣ် ဟဲလၢဖံဖံအိၣ်န့ၣ်, ဟဲလၢဖံဖံအိၣ်မ့ၢ် အဝဲ ဟဲစံၣ်ဖံဧါ, မ့ၢ်ဝံၤဘျီဒီး ဟဲလူန့ၢ်ဖံဖီထံ, ဟဲခွဲးလီၤန့ၢ်ဖံဟံၣ်, ဟဲဒၢးန့ၢ်ဖံထံ, မ့ၢ်ဝံၤဘျီဒီး ဘုၣ်လီၤန့ၢ်ဖံဆီဆၣ်သ့ၣ်မတၤ, အဝဲလူၤမၤစၢၤဝဲခဲလၢာ်နီၤ ဖဲန့ၣ်, ဖံတၢ်ကူတၢ်ကၤမ့ၢ်အိၣ်န့ၣ် ဆှုၣ်ဝဲ မတၤဝဲလိလီၤဝဲနီၤ, အဝဲမၤဝဲကန့ၣ်, အဲမလ့ဖိန့ၣ်ဒုး အဝဲမၤသကိးဝဲဒီး တၢ်ပိာ်မုၣ်န့ၣ် သကိးအိၣ်က့နီၤ အဝဲအိၣ်ဒီးဖဲန့ၣ်, ပှၤတၢ်န့ၣ် ယီၢ်လီၤဘၣ်တနံၤဂီၢ်န့ၣ်, အဝဲ အဖုန့ၣ်လဲၤလီၤဆှၣ်ကွၢ်ဝဲဒၣ် အဝဲကဲသိးဆီကရၢၢ်, လဲၤလီၤဆှၣ်ကွၢ်ဝဲဒၣ်ဆီကရၢၢ်ဒီး ဘၣ်လၢ ဆီမိၢ်ပှၢ်တဘ့ၣ် အဝဲဖးထီၣ်အဖိနၤဧၢ, အဖိဖးထီၣ်တဘ့ၣ်ဝံၤတဘ့ၣ်, တဘ့ၣ်ဝံၤတဘ့ၣ်, ပှၤအဖုလဲၤလီၤကွၢ်လီၤ ပှၤအဖုကိးဝဲဒၣ်အဲမလ့ဖိန့ၣ်, ဝဲတၢ်လံၤမုၣ် တၢ်လံၤမုၣ် တဲဝဲဒၣ် နဟဲကွၢ်စၢ်ကွၢ်လ့လ့ တဲဝဲဒၣ်, ဖုဖုကဒုးနဲၣ်တၢ်တမံၤ တဲဝဲ ဖုဖုကဒုးနဲၣ်နၤတၢ်တမံၤဧါ တဲဝဲ, ဘျီ အဲမလ့ဖိန့ၣ်လဲၤဝဲ, လဲၤစံၣ်ဝဲဒၣ်တူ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  လဲၤလၢဖုဖု, တဲဝဲဖုဖု, နလိၣ်ဘၣ်ယၤတၢ်မနုၤလဲၣ်, ဘၣ်မၤစၢၤနၤတၢ်မနုၤလဲၣ်နီၤ, အတမ့ၢ်ဘၣ်ဖုဖုတဲဝဲ, ယတကိးနၤလၢလိၣ်ဘၣ်တၢ်မၤစၢၤ ယကပျးနၤလၢဆီဖိဟဲဖးထီၣ်နထံဧါအံၤ, ဆီဖိဟဲဖးထီၣ်ဂ့ၤမးအံၤ, ဝဲဒုးနဲၣ်ဝဲအလွဲၢ်န့ၣ် အိၣ်ညါ အိၣ်အသူက့အဘီက့နီၤ, အိၣ်အသူက့အဘီက့ ဝါသူကံၢ်ဃ့သ့ၣ်အိၣ်က့မးယါန့ၣ်မး, ပှၤဖဲန့ၣ်လီၤန့ၣ် အဲမလ့ဖိကွၢ်ဝဲဒီး ပှၤတၢ်လီၤ ထုးန့ၢ်ဘၣ်သူထုးန့ၢ်သးကွၢ်ဝဲတဲသကိးဒီးဖုခံဂၤမူတူမူတူမူတူဘျီဒီး ပှၤဝဲ အဖုန့ၣ်မၢက့ၤတဲဘၣ်အဖံန့ၣ်, တဲဝဲအဲမလ့ဖိ က့ၤတဲဘၣ်နဖံဒံးတဲဝဲဒၣ်, မ့ၢ်ဟဲကွၢ်စၢ်ကွၢ်အဆီဒံး, ဖဲန့ၣ် အဲမလ့အဖံန့ၣ်ဒုး ဆးတၢ်လၢအဝဲ ဟံၣ်မဲာ်ညါန့ၣ်ဃဲဃဲမးန့ၣ်ဒီး အဝဲထးဆးတၢ်တဘိဒီးလုၢ်တဘိဒီး အဝဲပ့ၤတက့ၢ်ဝဲဆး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 , အဲမလ့ဖိန့ၣ် က့ၤတဲဝဲလၢကစုကလုၢ်ကသွံဒံးဝဲန့ၣ် တဲဝဲဝ့ၢ်ဖံဖံ, ဝ့ၢ်ဖံဖံ, ဖုဖုမ့ၢ်နလဲၤကွၢ်ဆီဖိဖးထီၣ်ဝဲ, အဖံနၢ်ဟူဘၣ်, အဖံဆးတၢ်ဃဲဃဲဃဲလီၤဒီး အဝဲကိးဝ့ၢ်ဖံဖံ, ဝ့ၢ်ဖံဖံ, ဖုဖု မ့ၢ်နလဲၤကွၢ်ဆီဖိဖးထီၣ် အဝဲအဖံနၢ်ဟူဘၣ်, ယံာ်ဘျီနၢ်ဟူဘၣ်ဘျီ, အဝဲကိး, ဝ့ၢ်ဖံဖံ, ဝ့ၢ်ဖံဖံ တဲဝဲဒၣ်, အဖံန့ၣ် ကွၢ်ဃီၤတၢ်လၢအအိၣ်လီၤ, တဲဝဲဒၣ်ဆီဖိဖးထီၣ်လံဧါ, လီၤဝဲကိးဖးဒိၣ်ဝဲန့ၣ်, လၢအသးပဂီၤတဆိကမိၣ်ဝဲက့ၤ, ယတၢ်မ့ၢ်ယဃါယဖံဃီ, လီၢ်ခံဘျီဒီး အဝဲက့ၤဝဲလၢအဖုဃိန့ၣ်, တဲဝဲဖု, ဖံဖံတဂၤယတဲတၢ်ဆံးဆံးတနၢ်ဟူလဲၣ်တဲဝဲ ယဘၣ်တဲဖးဒိၣ်ဒီး အဝဲမ့ၢ်အဝဲကသးထီၣ်ယၤဟဲဂီၤ ယဖံကဒူယၤဒီးတဲဝဲ, မ့ၢ်အဝဲလံာ်မုၢ်လိၣ်လီၤတၢ်ပာ်ကဲဘၣ်ဃီဧါဟဲဂီၤ, တဲဝဲတမ့ၢ်ဘၣ်, နဖံန့ၣ်အနၢ်ဃၢတဲဝဲဒၣ်, အနၢ်ဃၢ, အခိၣ်ဃိန့ၣ် နဘၣ်တဲတၢ်သီၣ်မဲဒိၣ်တဲဝဲဒၣ်န့ၣ်, အီ မ့မ့ၢ်ဒ်န့ၣ်ဒုး, မ့ၢ်ဝံသးစူၤ သးတသ့ၣ်ညါဘၣ် ဖံဖံအဝဲအနၢ်ဃၢန့ၣ်လီၤ, ဖဲန့ၣ် အဝဲ အဲမလ့န့ၣ်တဲဘၣ်ဝဲအဖံလီၤ ကၠိဖိအဖံဟဲလံ, အဖံဟဲကွၢ်ဝဲဆီဖိဖးထီၣ်ဖံပၢ်ဖံပၢ်လီၤ, ပှၤတဲသကိးဝဲဒၣ်ဒီး အဲမလ့ဒီး အဲမလ့ဘၣ်တဲဒီးအဖံဖးဒိၣ်နီၤ, ပှၤဘၣ်တဲဒီးအဖံဖးဒိၣ်, မ့ၢ်လၢတၢ်ပိာ်မုၣ်ဖိတဂၤန့ၣ်ဟီဒုး မၤဝဲတၢ်မၤလၢဘၣ်ဝဲမၤ အဝဲဘၣ်မၤဝဲန့ၣ်, ဘၣ်ကွၢ်န့ၢ်ပှၤဟံၣ်သ့ၣ်မတၤဒုး, ဒီးကၠိဖိဘၣ်အိၣ်ဘှံးဒီးအိၣ်ဘှံးဝဲ သ့ၣ်မတၤဒ်န့ၣ်နီၤ, ဝံၤလီၤဘၣ်ဂဲၤလိာ်ကွဲဒီးလိာ်ကွဲသကိးဝဲ အီဝဲသကိးမ့ၢ်ဒီးဖဲအဖံဟံၣ်န့ၣ်, အဖံပၢ်ကဲကဲသိးအလံာ်မုၣ်သိးက့ယၤန့ၣ်, လီၤအဝဲသ့ၣ်ဒီးသကိးခံန့ၣ် အရ့လိာ်သးဘၣ်လီၤသးစဲလံဒီး အဝဲအဲမလ့ကဲတၢ်ဝဲဒီသကိးန့ၣ်နီၤ, ဖဲန့ၣ်ဘျီ အဲမလ့ဟီဒုး ဒ်အမ့ၢ်ဝဲဖိသၣ်မုၣ်ဖိ လၢအသူၣ်ဆးအသးဆးတဂၤအသိးဒီး ဆၢကတီၢ်ဘၣ်န့ၣ် မၤစၢၤဝဲအဲမလ့တၢ်ခဲလၢာ်ခဲဆ့နီၤ, အဖံမ့ၢ် ဟဲဟ့ၣ်လီၤတိၢ်တဘျီခီန့ၣ် အဖံဟ့ၣ်လီၤဃုာ်ဒီး အဲမလ့, အဲမလ့တဲ ယတဟ့ၣ်ဘၣ်ဖံ, ဟ့ၣ်လီၤလၢစဲလံဟီနီၤ စဲလံက့ၤထီၣ်ကၠိတၢ်, ပှၤဖဲန့ၣ် အဝဲစဲလံမ့ၢ်န့ၢ်ဘၣ်ဒီးအပိၢ်တဘျီခီန့ၣ် စဲလံသးခုနီၤ စဲလံန့ၣ် စံးဘျုးစံးဖှိၣ်ဘၣ်ဝဲဒၣ်အဲမလ့န့ၣ်နီၤ, လီၢ်ခံလီၢ်ခံလီၤ အိၣ်ဝဲအဝဲသ့ၣ်ဒီသကိး ခံဂၤန့ၣ် ရ့လိာ်သးယံာ်ယီၤလီၤ သူၣ်တံၢ်သးတံၢ်ယီၤလိာ်သးယံာ်နီၤ, တဘျီန့ၣ်ဒုး ရ့လိာ်သးဘျီဒုး သူၣ်တံၢ်သးတံၢ်ယီၤလိာ်သးဘျီ အဝဲ အဲမလ့န့ၣ် စံးဝဲဒၣ်စဲလံအဂ့ၢ်အကျိၤလံနီၤ, တဲဝဲဒၣ်စဲလံ နအံၤ နဟဲမၤတၢ်လၢယဖံဟံၣ်မးမး တဲဝဲဒၣ်, ယရ့ဒီးနၤမုာ်ဒိၣ်မး တဲဝဲဒၣ်, နမ့ၢ်တံၤသကိးတဂၤလၢအဂ့ၤလၢယဂီၢ်မး, ယၤမးမ့ၢ်ယဂ့ၤလၢနဖီခိၣ်ယၤ စဲလံတဲဝဲဒၣ်နၤဒုး ယရ့ဒီးပှၤအါဂၤဒုး လၢယဖီခိၣ်ဒုး နမ့ၢ်ပှၤလၢတံၤသကိးလၢအသးကဆှီကတၢၢ်တဂၤမး, နမ့ၢ်တံၤသကိးလၢအသူၣ်လူၤသးဘျၢတဂၤမး, နအိၣ်ဒီးတံၤသကိးလၢအိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်ပှၤလၢဃၢၤတဂၤမး, အခိၣ်ဃိန့ၣ်ဒီး လၢယဂီၢ်ဒုး နမ့ၢ်ဝဲတံၤသကိးလၢအရ့ဒိၣ်ကတၢၢ်တဂၤ ဘၣ်ဆၣ်သနာ်က့ဒုး စဲလံတဲဝဲ အဲမလ့ဧၢ ယဲယတၢ်အိၣ်မူဒုး တဒ်သိးဒီးနၤဘၣ်နီၤ, အဲမလ့န့ၣ်စံးက့ၤဝဲ တဒ်သိးဘၣ်ဒ်လဲၣ်နီၤ, နတဲစးကွၢ်ယၤထံၣ်, နဒီပုၢ်ဝဲၢ်အိၣ်ပှဲၤဂၤလဲၣ် ပှၤဖဲန့ၣ်ဒုး စဲလံဒုး အဝဲပှၤစံးဝဲလၢအဒီပုၢ်ဝဲၢ် အဝဲအိၣ်ဘှံးတကၠိၢ်ဖိလီၤ, မ့ၢ်ဝံၤဘျီ အဲမလ့တဲဝဲ ယစံးတၢ်ကတိၤန့ၣ် မ့ၢ်ဆူၣ်ဘၣ်ဖုးလၢနဂီၢ်ဧါ, မ့ၢ်ဝံၤဘျီန့ၣ် နမိၢ်နပၢ်သ့ၣ်အိၣ်ဒံးဧါ, ပှၤဖဲဖဲန့ၣ်ဒုး စဲလံန့ၣ်ကၠီၣ်ထံသး, မ့ၢ်ဒီးစဲလံန့ၣ်လဲၤလၢတၢ်ချၢတကၠိၢ်ဖိ လဲၤပၢၤက့ၤ ကဲသိးအမဲာ်ထံဒီးဘၣ်ဒီး ကလဲၤပၢၤက့ၤအသူၣ်အသးလၢ ကတဲထီၣ်တၢ်န့ၣ် သုတထီၣ်ဖျဲးလၢ ဒီးတၢ်သူၣ်ကးသးကးတဂ့ၤယါန့ၣ်မး ဖဲန့ၣ်ဘျီဒုး အဝဲတကၠိၢ်ဖိန့ၣ် စဲလံန့ၣ်ဟဲက့ၤကဒါ, စဲလံဟဲက့ၤကဒါန့ၣ် အဝဲအဲမလ့န့ၣ်တဲအီၤလၢ ယမၤဘၣ်ဒိ နတၢ်ပာ်သူၣ်ပာ်သးတခါ ဝံသးစူၤယၤမး, စဲလံန့ၣ်တဲတဘၣ်နီတမံၤဘၣ်နီၤ, တဘၣ်နီတမံၤဘၣ်တဲဝဲဒၣ်, တၢ်တခါအံၤန့ၣ် အဝဲ နတသ့ၣ်ညါဘၣ်ဒီး နဘၣ်စးလီၤမး ကဲသိးပကကဲထီၣ်တံၤသကိး ပကသ့ၣ်ညါလီၤသးအဂ့ၢ်နီၤ, မ့ၢ်ဝံၤဘျီန့ၣ် အဲမလ့တဲဝဲဒၣ် ယဘၣ်မၤစၢၤနၤမနုၤလဲၣ်တဲဝဲဒၣ်, အဂုၤအဂၤယဘၣ်မၤစၢၤနၤအိၣ်ဒီးတဲဝဲဒၣ် စဲလံဃီတဲဝဲဒၣ် တလိၣ်ဘၣ်နမၤစၢၤယၤထဲအံၤဒုး အါလံမး ဒီဒူၣ်ညါမးနီၤ, ထဲနဖံဟ့ၣ်ယၤတၢ်ဖံးတၢ်မၤ ယစံးဘျုးဘၣ်နဖံဒိၣ်မး, ဒီးယဲစ့ၢ်ကီးယသးခုဒီးယ ဟဲဒီးယန့ၢ်ဘၣ်တၢ်မၤစၢၤ ယန့ၢ်ဘၣ်တံၤသကိးဒီးနၤမး, လၢညါအပူၤကွံာ်ဒုး ယဟဲယမၤတဂၤတဲဝဲဒၣ်, ခဲန့ၣ်န့ၣ် ဟဲလီၤအိၣ်ဒီးနဖံလီၤဒီး ကဲဝဲယသကိးတဂ့ၤတဲဝဲ, ဒီးတကးဒံးဘၣ်နမၤစၢၤယၤက့ နတအိၣ်ဒီးတၢ်ပာ်ထီၣ်ထီသးဘၣ်နီၤ, ဒ်ယမၤအသိးဒီးနမၤဒ်န့ၣ်အသိးနီၤ, အဃိဒ်ယမ့ၢ်လၢအကုၢ်တဂၤအသိးဒီး န့ၣ်စ့ၢ်ကီးနပာ်လီၤသးလၢ ကုၢ်တဂၤအသိးစ့ၢ်ကီးနီၤ, အခိၣ်ဃိန့ၣ်ဒုး ယစံးဘျုးမးနၤဒိၣ်မး အဂၤဒ်တလိၣ်ဘၣ် နတၢ်မၤစၢၤလၢၤဘၣ်, ဘၣ်ဆၣ်သနာ်က့ဒီး တၢ်လၢနသံကွၢ်ဒုး ယအဲၣ်ဒိးတဲပျးက့ၤနၤမးနီၤ တဲဝဲဒၣ်ယၤဒုး ယပုၢ်ဆံးဒုးအိၣ်တဂၤတဲဝဲဒၣ်, ယပုၢ်ဆံးအိၣ်တဂၤန့ၣ်ဒုး အဝဲတအိၣ်ဖဲဖဲအံၤဘၣ် တဲဝဲဒၣ်, အဝဲ ပှၤဟ့ၣ်လီၤအံၤပှၤညီလံနီၤ, ဘၣ်မနုၤတဘျီန့ၣ် ဖဲတၢ်လီၢ်ဝဲအံၤန့ၣ် အဝဲတၢ်ဆါလီၤတဘျီမး, တၢ်ဆါလီၤတဘျီန့ၣ်ဒုး ယမိၢ်ယပၢ်သံ တဲဝဲဒၣ်, ခဲအံၤယဘၣ်အိၣ်တ့ၢ်က့ၤယမုၢ်ဂၤနီၤ, အိၣ်တ့ၢ်ယမုၢ်ဂၤဟီဒုး ယမုၢ်ဂၤဒုးတမ့ၢ်လၢပှၤ အဝဲတၢ်အိၣ်တၢ်ယၢၤပှၤကူၣ်ဘၣ်ကူၣ်သ့ကဲသိး နသုဟံၣ်ဖိဃီဖိဘၣ်မၢ်နီၤ, ဘၣ်ဟးတူၢ်ငါအီၤနီၤ. အခိၣ်ဃိန့ၣ်ဒုး ကွၢ်ထွဲပဝဲခံဂၤဒုး ကွၢ်ထွဲဝဲတလၢတပှဲၤဘၣ်နီၤ. အခိၣ်ဃိန့ၣ်ဒီး ယဲဃီဒီး ယသးအိၣ်ထီၣ်ကၠိနီၤ. အခိၣ်ဃိန့ၣ် မ့မ့ၢ်မုၢ်နံၤလၢယဘၣ်လဲၤထီၣ်ကၠိအဆၢကတီၢ်ဒုး အဝဲယလဲၤထီၣ်ကၠိနီၤ, တုၤလၢဆၢကတီၢ်ဘၣ်လီၤ ယဟဲလၢနဖံဟံၣ်နီၤ. အခိၣ်ဃိန့ၣ်ဒီး ဆၢကတီၢ်ဘၣ်လီၤနဖံပျၢ်က့ၤယၤလီၤဒီး ယက့ၤယၤန့ၣ်နီၤ. တဘျီလၢခီယဟဲကွၢ်နဖံတၢ်ဖံးတၢ်မၤမ့ၢ်တအိၣ်ဘၣ်ဃီဒီး အဝဲယန့ၢ်ဘၣ်တၢ်အိၣ်ဘှံးဘၣ်ဆၣ်န့ၣ် ယတၢ်ဟဲနုာ်လီၤတအိၣ်ဘၣ်နီၤ. အဃိန့ၣ် ခဲအံၤဒ်ယၤဒ်ယအိၣ်တ့ၢ်က့ၤဒီးယမုၢ်ဂၤနီၤ. အခိၣ်ဃိန့ၣ်ဒီး ယကွဲးလဲၤနၤလၢယဟံၣ်တဘူၣ်ဘၣ်နီၤ. ဘၣ်မနုၤလဲၣ် ယဲယဟံၣ်တဂ့ၤဃီတဂ့ၤကဲသိးနသုဘၣ်, မ့ၢ်ဂုၤဘျီဒီး ဒ်သိးနၤဘၣ်မၢ်နီၤ. မ့ၢ်ဂုၤဘျီဒီး ယဲယနီၢ်ကစၢ်ဒၣ်ဝဲဃီဒီး ယအိၣ်န့ၣ်တမ့ၢ်ယဟံၣ်က့ဘၣ်နီၤ. မ့ၢ်ဝဲဒၣ်ယအိၣ်ဝဲဒၣ်လၢယမုၢ်ဂၤသီလီၤ. အခိၣ်ဃိန့ၣ်ဒုး ယတၢ်လီၢ်တၢ်ကျဲလၢ အဝဲယကကွဲမံနၤဒုးအလီၢ်တအိၣ်ဘၣ်. ဖဲန့ၣ်ဘျီဒုး အဲမလ့တဲဝဲဘၣ်စဲလံန့ၣ် အတလိၣ်ဘၣ်စဲလံ, တၢ်ကီတၢ်ခဲတအိၣ်ဘၣ် တဲဝဲဒၣ်တၢ်ကၠိၣ်န့ၣ်, တမ့ၢ်အီၤဒုးဘၣ်နီၤ. အဃိန့ၣ် သးမ့ၢ်သ့ၣ်ညါဘၣ်န့ၣ် ဂ့ၢ်န့ၣ်ကျိၤထဲန့ၣ် သးသးမုာ်ယါ တဲဝဲဒၣ်, သး အဝဲ စံးဘျုးဘၣ်နၤန့ၣ် မ့ၢ်ပှၤတဂၤလၢသးစဲတၢ်ကူၣ်ဘၣ်ကူၣ်သ့မၢ်နီၤ, အဲၣ်မၤလိလၢမၤလိလဲၣ်မၢ်နီၤ. သးဝဲဒီးသးအဲၣ်ဒိးမၤလိက့နီၤ, ဘၣ်ဆၣ်သနာ်က့ဃီဒီး လၢလၢန့ၣ်ဃီဒုး လၢလၢသးဒူသးသဝီလၢန့ၣ်ဃီဒုး အဝဲကၠိပ့ၣ်လံမၢ်နီၤ. အခိၣ်ဃိန့ၣ် ခဲနံၣ်န့ၣ် သးဟဲလီၤဟးဂ့ၤလံမၢ်နီၤ. အခိၣ်ဃိန့ၣ် အဃိန့ၣ်ဒီး ပဝဲနာ်က့သ့ၣ် စဲလံတဲဖဲကၠိပ့ၣ်ကံ ကၠိပ့ၣ်ခိၣ်ဃိန့ၣ် ထံၣ်ယၤဖဲကိးမုၢ်နံၤဒဲးမၢ်နီၤ. မ့ၢ်လၢကၠိထီၣ်ခါဒုး နကထံၣ်ယၤမျးတံၢ်မျးတီၤယၤန့ၣ်နီၤ. အခိၣ်ဃိန့ၣ်ဒီး အဝဲသ့ၣ်ဒီသကိးခံဂၤန့ၣ် တဲသကိးတၢ်နီၤ. သံကွၢ်လီၤသးဂ့ၢ်ကျိၤ မ့ၢ်ဘျီစဲလံန့ၣ် အဝဲဟဲကၠီၤတၢ်ကူတၢ်ကၤတကျါန့ၣ် အဝဲဆူၣ်ဝဲကစီဒီဘျီ ဟ့ၣ်လီၤကူကၤဝဲစဲလံန့ၣ်တစိၢ်နီၤ. ဟ့ၣ်လီၤကူကၤဝဲစဲလံတစိၢ် မ့ၢ်ဝဲဘျီဒီး အဖံန့ၣ်ကွၢ်ဝဲဒၣ်နီၤ အီ တၢ်လၢ အဝဲယလံၤမုၣ်အံၤသးဆးဂ့ၤမးမၢ်နီၤ. ပှၤဖဲဖဲန့ၣ်န့ၣ် တဘျီဘျီန့ၣ် ဖဲထိၣ်ဖိလံၣ်ဖိမ့ၢ်ကိးသ့ၣ်မတၤမ့ၢ်ဂ့ၤ ဆီဖိသ့ၣ်မတၤကိးမ့ၢ်ဂ့ၤန့ၣ် အဖံတနၢ်ဟူဘၣ်နီၤ. မ့ၢ်ဝဲဘျီဒီး အဖံန့ၣ်တဲဘၣ်ဝဲဒၣ် အဲမလ့န့ၣ်က့ၤတဲဘၣ်ဝဲဒၣ်အဖံန့ၣ် ဝ့ၢ်ဖံဖံ တဲဝဲဒၣ် ယကဘှဲၣ်လီၤန့ၣ် နဆီဆၣ် နဆီသၣ်ဝံၤအီၣ်ဆၣ်လံ. အဝဲကိးဝဲသီၣ်ဖးဒိၣ်လီၤ အဖံနၢ်ဟူဘျီ အဖံတဲအီၤဘှဲၣ်လီၤန့ၣ်သုနီၤ ဖဲန့ၣ် ဒီးအဝဲလဲၤဟံးန့ၢ်ဝဲဆီဆၣ်န့ၣ် ဟံးန့ၢ်ဆီဆၣ်လီၤ ဘှဲၣ်လီၤသကိးဝဲဒီးစဲလံခံဂၤန့ၣ် မၤသကိးဝဲန့ၣ် မ့ၢ်ဝံၤလီၤတဘျီတခီၣ် ဖဲဖဲထိၣ်ဖိလံၣ်ဖိမ့ၢ်ကိးသ့ၣ်မတၤန့ၣ် အဝဲ တဲဝဲဒၣ် တဲဘၣ်က့ၤဝဲအဖံန့ၣ် စဲးပၠးဝဲဒၣ် ဖံတၢ်ခါ ထိၣ်တခါ ထိၣ်တဘ့ၣ်အံၤ အကိးယါအံၤ အမံၤယါအံၤ ထိၣ်တဘ့ၣ်န့ၣ် အမံၤယါအံၤ အကိးယါအံၤနီၤ အဝဲတဲပၠးဝဲအဖံသ့ၣ်မတၤ ပှၤလၢန့ၣ်ဃီဒီးယံာ်လီၤဒီးကဲအဖံန့ၣ် ပှၤဆိကမိၣ်ထီၣ်ဝဲဒၣ်အလံၤအဂၤအံၤ သးဘၣ်တဲပၠးတၢ်တခါနီၤ. ဖဲန့ၣ်ဘျီန့ၣ် တနံၤန့ၣ် အဖံန့ၣ်ကိးဝဲဒၣ်အဲမလ့ဒီးစဲလံခံဂၤလၢာ်န့ၣ် ဟဲက့ၤဆ့ၣ်နီၤဝဲလီၤဒီး အဖံန့ၣ်တဲဝဲဒၣ်နီၤ တဲဝဲဒၣ်စဲလံဒီးအဲမလ့န့ၣ် တဲဝဲဒၣ်အဲမလ့ဧၢနီၤ, နၤဒုးနတသ့ၣ်ညါလၢဖံဖံနၢ်ဃၢဘၣ် အပူၤကွံာ်နီၤ. အဃိန့ၣ် ခဲအံၤဒုးဖံသးပှၢ်ထီၣ်လံနီၤ, ပမ့ၢ်သးပှၢ်ဒုးပနၢ်ကဃၢအီၤလီၤနီၤ. အခိၣ်ဃိန့ၣ်ဒီး ပနီၢ်ကစၢ်စ့ၢ်ကီးကဃၢထီၣ် ဒီးပလဲၤတၢ်က့ၤတၢ်တဖှံကဒီး ပှၤဖိသၣ်ဒီးပှၤသးစၢ်လၢၤဘၣ်နီၤ. အဃိခဲအံၤန့ၣ်နီၤ ဖံဖံစံးဘျုးဘၣ်နၤဒိၣ်မးစးထီၣ်လၢနဟဲအိၣ်ဒီးဖံဖံနီၤ, နကဲထီၣ်န့ၢ်ဝဲဖံဖံနၢ်ကုမး တဲဝဲဒၣ် အဝဲ ကဲသိးဆီသ့ၣ်တဖၣ်မ့ၢ်သၣ်ဝံၤအီၣ်ဆၣ် နတဲပၠးဖံဖံ နဃ့အခွဲးလၢယၤ အဝဲ နတဲဘၣ်ယၤ, နမ့ၢ်နၢ်ဟူထိၣ်ကိးလံၣ်ကိး နတဲဘၣ်ယၤ နစဲးပၠးက့ၤယၤ, နမ့ၢ်နၢ်ဟူ အဝဲကဲသိးမ ကဲသိးမတပိာ်ဟဲ နတဲပၠးယၤ ကဲသိးလဲၤတၢ်က့ၤတၢ်နီၤ, ဘျီခီၣ်ပမ့ၢ်လဲၤလၢစဲပူၤသ့ၣ်မတၤ မတပိာ်သီၣ်အမတၤဒုးအကါမတၤ နကဲန့ၢ်ဖံဖံမဲာ်ချံယဲ နကဲန့ၢ်ဖံဖံနၢ်ကုယဲနီၤ. အခိၣ်ဃိန့ၣ် ပှၤဖံဖံစံးဘျုးဘၣ်နၤဒိၣ်မး တဲဒၣ်အဲမလ့ နအံၤ နနၢ်ဖိလိၤဒိၣ်မးနီၤ. ဒီးအဲမလ့ဒုး တဲဘၣ်ဝဲအဖံန့ၣ် ဖံဧၢ တဲဝဲဒၣ် ယကဲနနၢ်ကုဒီးယၤလဲၣ် တဲဝဲဒၣ်, ဒီးယဲယမဲာ်ချံဂ့ၤ မ့ၢ်ဂုၤလီၤယနၢ်ကုထံဒီး ယဘၣ်တဲကျိာ်ထံန့ၣ် ယဘၣ်မၤစၢၤနၤဒီး တဲဝဲဒၣ် အခိၣ်ဃိန့ၣ်ဒီး နဲဒၣ်ဃီဒီး နအံးထွဲကွၢ်ထွဲဝဲဒၣ်ယမိၢ်တၢ်လၢညါ ဒီးယမိၢ်သ့ၣ်အံးထွဲကွၢ်ထွဲက့ၤယၤ အခိၣ်ဃိန့ၣ်ဒီး ဒ်ပကဲဝဲဒၣ် ဖိသၣ်လၢ ကစၢ်ယွၤဟဲဒုးအိၣ်ဖျဲၣ်ပှၤလၢဟီၣ်ခိၣ်အံၤဒုး ပကဘၣ်မၤလိာ်ပနၢ်ဖိမးနီၤ. အခိၣ်ဃိန့ၣ်ဒီး ပှၤအဲမလ့န့ၣ် တဲဝဲဒၣ်န့ၣ် ဘၣ်အဖံနၢ်ကုမုာ်မး အဝဲတဲအဖံယၤန့ၣ်လီၤ. ဒီးအဲမလ့န့ၣ် အဝဲဒုး အဝဲအိၣ်ဖဲန့ၣ် တိစၢၤမၤစၢၤ ကဲထီၣ်ဝဲဒၣ်အဖံတၢ်မၤစၢၤဂ့ၤဒိၣ်မးနီၤ. ပှၤကဲထီၣ်ဝဲဒၣ်အဖံတၢ်မၤစၢၤဂ့ၤဒိၣ်မး ဖဲန့ၣ်လီၤဒုး လၢအဖံအဂီၢ်ဒုး ကဲထီၣ်တၢ်ဘျုးတၢ်ဖှိၣ် ကဲထီၣ်ဝဲဒၣ် ပှၤဖဲန့ၣ်လီၤဒုး တယံာ်တမီၢ်ဒုး အဲမလ့ဒုး ကၠိဘၣ်က့ၤစးထီၣ်ကဒါဒီးလံ စဲလံသ့ၣ်ကၠိဘၣ်က့ၤစးထီၣ်ကဒါဒီးလံ ဖဲန့ၣ် ဘျီဒီး အမိၢ်န့ၣ်ဒုး အဝဲ ဆဲးလီၤဝဲဖိလၢအဖံအိၣ်န့ၣ် တဲဝဲကျဲဝဲဒၣ်လၢအဖံအိၣ်န့ၣ် ကွဲးဆၢလံာ်ဃီမတၤဒုးဃီ တဲကျဲဘၣ်ဝဲအဖံလီၤဒုး တဲဝဲဒၣ်မိၢ်မိၢ်ဧၢ တဲဝဲဒၣ် နလံၤမုၣ်အဲမလ့ဒုး တၢ်ဆၢကတီၢ်ဘၣ်လၢကဘၣ်ဟဲက့ၤထီၣ်ကဒါကၠိလံနီၤ. အခိၣ်ဃိန့ၣ်ဒီး ကဘၣ်ဟဲက့ၤခိၣ်ခံကဒါလံ. ဝံသးစူၤနီၤ, နဆှၢဃီၤန့ၢ်က့ၤယၤကသ့ဧါ, တဲဝဲဒၣ်နီၤ. ဖဲန့ၣ်ဃီဒုး အဝဲလၢတနၤန့ၣ် အဝဲမုၢ်ဘၣ်လီၤကယီကယီန့ၣ် အဝဲ အဲမလ့အဖံန့ၣ် ကိးထီၣ်ဝဲဒၣ်အဲမလ့န့ၣ်, ကိးထီၣ်ဝဲဒၣ်အဲမလ့လီၤ တဲဝဲဒၣ် အဲမလ့ဧၢ, ဖံဖံကတဲနၤတၢ်တမံၤနီၤ, ဖံဖံစံးဘျုးဘၣ်နၤဒိၣ်မးနီၤ, နဟဲအိၣ်ဒီးဖံဖံ နကဲထီၣ်ဖံဖံတၢ်မၤစၢၤအါမးနီၤ, လဲၤတၢ်က့ၤတၢ်နီၤ လၢအပူၤကွံာ်ဒုး အဝဲလဲၤတၢ်က့ၤတၢ်သ့ၣ်မတၤဒုး စဲလံၤဒုး ဘၣ်ဆှၢအီၣ်ဆှၢလီၤဖံဖံမးမးနီၤ, ဖဲအံၤဒုး အဝဲစဲလံၤအီၤဒီး အဝဲအိၣ်ဘှံးဘၣ်က့ၤ, နၤဃီဒီးနကဲထီၣ်တၢ်မၤစၢၤလၢစဲလံၤဂီၢ်က့ၤ နကဲတၢ်မၤစၢၤလၢဖံဖံဂီၢ်က့ၤနီၤ, နမ့ၢ်လံၤဖိတဂၤလၢအသးဆါ နၢ်ဖိလိၤဒိၣ်မးနီၤ, အခိၣ်ဃိခဲအံၤန့ၣ် နမိၢ်ဒုး တဲလီၤဝဲဒၣ်လၢ နကၠိကစးထီၣ်ကဒါလီၤလံနီၤ, အခိၣ်ဃိန့ၣ်ဒုး နအိၣ်ဒီးဖံဖံဒုးတသ့လၢၤဘၣ်, ဖဲန့ၣ်နကဘၣ်က့ၤထီၣ်ကၠိလီၤ, ဝံသးစူၤ မၤလိာ်နနၢ်နီၤ, အဝဲက့ၤထီၣ်ကၠိဂုာ်ကျဲးစၢးတၢ်ကူၣ်ဘၣ်ကူၣ်သ့နီၤ, အခိၣ်ဃိန့ၣ်ဒီး မုၢ်ကဝဲၢ်တနံၤ နမ့ၢ်သ့လံာ်သ့လဲၢ် နမ့ၢ်အိၣ်ဒီးတၢ်ကူၣ်ဘၣ်ကူၣ်သ့ နကမ့ၢ်ဒၣ်ဝဲပှၤတဂၤလၢအိၣ်ဒီးတၢ်ဖံးတၢ်မၤ စုတၢ်ဖံးတၢ်မၤလၢအဘီၣ်အညီမးနီၤ, ဖဲန့ၣ်ဘျီန့ၣ် အဲမလ့အဖံန့ၣ် အဝဲ ဟ့ၣ်လီၤထွဲအဲမလ့ဒီး ကိၢ်ပှ့ၤသ့ၣ်မတၤဖဲန့ၣ်နီၤ, ဖဲန့ၣ် အဲမလ့တဲဝဲဒၣ်ဖံဧၢ, ယကဘၣ်က့ၤစံးလဲၣ်, အဖံတဲဝဲဒၣ် မုၢ်နံၤမုၢ်သီဝဲန့ၣ် တဲဝဲဒၣ်ဖံယတချုးက့ၤဘၣ်ခါန့ၣ် ယအဲၣ်ဒိးထံၣ်လိာ်သးဒီး အဝဲစဲလံၤတဘျးဖိမး, နဒုးထံၣ်ယၤကသ့ဧါ အဖံတဲ, အဖံတဲအီၤသ့လီၤမး လိၣ်ဝဲလဲၣ် နမ့ၢ်အဲၣ်ဒိးထံၣ်လိာ်သးဒီး စဲလံၤ တၢ်ကီတၢ်ခဲအိၣ်ဝဲလဲၣ် တဲဝဲဒၣ်, နသုဒီသကိးသုမ့ၢ်ဒၣ်ပှၤလၢအရ့လိာ်သးဖဲဖဲအံၤသု နဟဲအိၣ်ကၠိပျၢ်ကသုၣ်ကသီ တၢ်ကိၢ်ခါဒီကတီၢ်ညါအံၤန့ၣ် နသုကဲထီၣ်ဝဲဒၣ်ဒီတံၤဒီသကိးလံမးနီၤ, အခိၣ်ဃိန့ၣ် နထံၣ်လိာ်သးသ့ဝဲ တချုးက့ၤဘၣ်ခါဒီး ဆၢဂ့ၤဆၢဝါအီၤသု တဲဝဲဒၣ်. မ့ၢ်ဒ်န့ၣ်ဒီးကန့ၣ်ယါနီၤ, ဖဲန့ၣ်ဘျီန့ၣ် အဝဲ အဲမလ့န့ၣ် ကိးထီၣ်ဝဲဒၣ်စဲလံၤန့ၣ်နီၤ, ကိးထီၣ်ဝဲဒၣ်စဲလံၤလီၤ လဲၤဝဲလၢတၢ်ကဒုလၢအဖံဟံးလီၢ်ခံန့ၣ် အဖံသူၣ်ထီၣ်ဝဲဒၣ်တၢ်အိၣ်ဘှံးလီၢ်ဒီးဆီလီၤဝဲဒီးလီၢ်ဆ့ၣ်နီၤတခါနီၤ, ဖဲန့ၣ်ဘျီန့ၣ် အဝဲစဲလံၤဒီး အဲမလ့န့ၣ်တဲသကိးတၢ်နီၤ, အဲမလ့န့ၣ်တဲဘၣ်ဝဲဒၣ် တံၤသကိးအဲမလ့ဧၢ တဲဝဲဒၣ် အဒိၣ်ဒီးယသးခုဒီးစံးဘျုးဘၣ်က့ၤကစၢ်ယွၤလၢ အဆှၢဃီၤယၤတၢ်လီၢ်ဖဲအံၤဒိၣ်မးနီၤ, ဘၣ်ဆၣ်ဒီးခဲ ဖဲယဟဲလီၤထံၣ်ဘၣ်နၤဒုး ပဟဲအိၣ်ဒုး အဝဲပကဲထီၣ်ဝဲတံၤသကိးတၢ်ရ့လိာ်မုာ်လိာ် ပတၢ်သးစဲလိာ်သးဒုးအိၣ်လံနီၤ, ပပှဲၤဒီးတၢ်သူၣ်ခုသးခုဒိၣ်မးနီၤ, ဘၣ်ဆၣ်နာ်က့ခဲအံၤဒုး လၢနဂီၢ်ဒုးကမ့ၢ်မနုၤလဲၣ် ယတသ့ၣ်ညါဘၣ်နီၤ, လၢယဂီၢ်ဒုးကမ့ၢ်ဝဲဒၣ်တၢ်သးအုးလီၤနီၤ, မ့ၢ်ယက့ၤဒီးနယဟဲနီတဘျီ မ့ၢ်ယကတိၤနၤဒီး ယတသ့ၣ်ညါဘၣ်နီၤ, ဘၣ်ဆၣ်နာ်က့ဒီးခဲအံၤဒုး တၢ်ဆၢကတီၢ်ဘၣ်လၢကၠိကက့ၤစးထီၣ်ကဒါလီၤဒုး နၤဒီးယၤဒုးပဘၣ်လီၤဖးလံ, ဘၣ်ဆၣ်နာ်က့ဒုး ယဲဒုး ဒ်ယမၤအဝဲယသ့ၣ်ညါဘၣ်နဂ့ၢ်, ဒ်ယစးဘၣ်နၤအသိးနတဲပျဲယၤနဂ့ၢ်နကျိၤဒုး နလီၤသးကညီၤဒိၣ်မးနီၤ, အခိၣ်ဃိန့ၣ်ခဲအံၤဒုး ယကက့ၤလီၤနီၤ, ယတၢ်ကူတၢ်ကၤလၢယဟဲကၠီၤကျါ ယတက့ၤကၠီၤဘၣ်နီၤ, ခဲအံၤယအဲၣ်ဒိးဟ့ၣ်လီၤက့ၤနၤ မ့ၢ်နဟံးကဝံၤနီၤ, ဒီးမ့ၢ်အသီဘၣ် ဘၣ်ဆၣ်နာ်က့ မ့ၢ်တသီဘၣ်ဆၣ်နာ်က့ဒုး အဃ့ၢ်ဒုးကၠီကနၤလီၤ တဲဝဲလီၤဂာ်ကဲဒီး နမ့ၢ်ကူနမ့ၢ်ကၤဒုး အဝဲကတူၢ်ဒီးတနံၣ်ခံနံၣ်ညါနီၤဖဲန့ၣ်, ဒီးဖဲန့ၣ်လီၤဒုး စဲလံၤတဲဝဲဒၣ်လၢ နသးမ့ၢ်အိၣ်ဟ့ၣ်ကူဟ့ၣ်ကၤယၤဒုး ကမ့ၢ်ဝဲတၢ်ဘျုးတၢ်ဆိၣ်ဂ့ၤလၢယဂီၢ်လီၤနီၤ, ဘၣ်မနုၤဃိလဲၣ် ယဲဒၣ်ဒုး ဒ်ယမ့ၢ်ဝဲဒၣ်ပှၤဖိၣ်ဃဲအသိးဒီး တၢ်ကူတၢ်ကၤယကန့ၢ်ဘၣ်တစိၢ်တစိၢ်န့ၣ်ဒုး ဖးဃးဃ့ညါမးနီၤ ဖးကီညါမးနီၤ, အဃိယဟဲမၤတၢ်နဖံန့ၣ်တဘျီတခီၣ်န့ၣ်ဒုး နဖံမ့ၢ်လိၣ်ဘၣ်ယၤဒီး ယန့ၢ်ဘၣ်အံၤကဲသိးကၠိမ့ၢ်က့ၤစးထီၣ်ကဒါယကါအံၤဒုး ယတဟဲမၤဘၣ်တၢ်မၤလၢနဖံအိၣ် အဝဲဒီနံၤလၢၤဘၣ်နီၤ, အခိၣ်ဃိန့ၣ်ဒီး အဝဲယကျိၣ်ဖိစ့ဖိ ယတၢ်ဟဲနုာ်တုၤလၢယဂီၢ်ဒုး ယကဘၣ်သူအီၤသ့သ့ဘၣ်ဘၣ်လီၤမးနီၤ, ခဲအံၤန့ၣ် အဝဲနကက့ၤတဒါယၤဒုး အသ့ၣ်ယမ့ၢ်ဟဲယထံၣ်နၤလၢၤဘၣ်ဒီး တၢ်ကသံဘၣ်ယသးယ့, မ့ၢ်နၤဃီန့ၣ်ကသံယုၢ်ဘၣ်ယၤက့ဧါနီၤ, အဲမလ့တဲဝဲဒၣ်ပသးသံယုၢ်ဘၣ်နၤဝဲ တဲဝဲဒၣ် အခိၣ်ဃိခဲအံၤ ယက့ၤလီၤနၤ ယတၢ်ကူတၢ်ကၤတဘိအံၤ ယဘိၣ်ဃာ်န့ၢ်နၤကၢ်တနၤနီၤ, တုၤလၢအပူၤန့ၣ်လၢအဝဲ အဲမလ့ထၢနုာ်လီၤဝဲဒၣ်ဒီး အစ့ဖိလၢအဖံဟ့ၣ်အီၤတကျါန့ၣ်, ဒီးလၢအဝဲစဲလံၤတသ့ၣ်ညါဝဲဘၣ်, အဝဲတဲဃာ်ဝဲဒၣ်စဲလံၤနီၤ, တဲဝဲတံၤသကိးစဲလံၤဧၢ တဲဝဲဒၣ်, တၢ်တခါအံၤန့ၣ် နက့ၤမ့ၢ်တုၤလၢနဟံၣ်လၢမုၢ်ဟါလီၤန့ၣ် လၢနဒိးကိးပူၤဘှံးဘှီၣ်ဘှီၣ်မး အိးထီၣ်တၢ်ဘိၣ်တခါအံၤနီၤ, ဒီးတၢ်မ့ၢ်သးနက့ၤဒီး ပှၤမ့ၢ်စံးဘၣ်ဖုၣ်နၤ တဲဝဲလၢ ယတကိးဟ့ၣ်ကၤယၤတၢ်ကူတၢ်ကၤ ယတၢ်ကူတၢ်ကၤတအိၣ်အခိၣ်ဃိနီၤ တဲဘၣ်နမုၢ်ဂၤယၤန့ၣ်မးနီၤ, ဘၣ်လၢအဝဲတဲသကိးဝဲ အဝဲသ့ၣ်ခံဂၤဆၢဂ့ၤဆၢဝါလိာ်သး, အဝဲ အဲမလ့ဒုးဆၢဂ့ၤဆၢဝါဝဲဒၣ်စဲလံၤန့ၣ် တဲဝဲ, စဲလံၤဧၢ ပမ့ၢ်တထံၣ်လိာ်သးလၢၤဘၣ်ဘၣ်ဆၣ် ပမ့ၢ်တအိၣ်ဘူးဘၣ်ပသးလၢၤဘၣ်ဘၣ်ဆၣ်, ဒီးပနီၢ်ခိမ့ၢ်တဘူးလိာ်သးဘၣ်ဘၣ်ဆၣ်နာ်က့န့ၣ် သ့ၣ်ညါအီၤလၢနၤဒီးယၤအဘၢၣ်စၢၤန့ၣ် ပှၤအိၣ်ဝဲတဂၤနီၤ, ပှၤတဂၤန့ၣ်မ့ၢ်ဝဲဒၣ် အဝဲ သးစီဆှံ, ဒီးအဂၤတဂၤန့ၣ် လၢပှၤလၢအထံၣ်ပှၤထီဘိန့ၣ် မ့ၢ်ဒၣ်ကစၢ်ယ့ၣ်ၡူးခရံာ်ဒီးကစၢ်ယွၤလီၤ. အဝဲမၤတၢ်သ့ခဲလၢာ်လီၤနီၤ. ဘၣ်ဆၣ်သနာ် န့ၣ်ဒၣ်န့ၣ် နတၢ်ဘူၣ်တၢ်ဘါနတၢ်စူၢ်တၢ်နာ်ဒီး ဒ်လဲၣ်ဒ်ယတသ့ၣ်ညါစ့ၢ်ဘၣ်. ဘၣ်ဆၣ်သနာ်က့ဒီး အဝဲယွၤလၢယနာ်အီၤတဂၤအံၤန့ၣ် အဝဲဆိၣ်ဂ့ၤဆိၣ်ဝါယၤ, ယဆၢလၢအဝဲကဆိၣ်ဂ့ၤဆိၣ်ဝါနၤ, အဝဲကအံးထွဲကွၢ်ထွဲနၤ ဒ်အဝဲအံးထွဲကွၢ်ထွဲယၤ, ကဆှၢထီၣ်ဆှၢလီၤနၤ ဒ်အဝဲဆှၢထီၣ်ဆှၢလီၤယၤအသိးန့ၣ်စ့ၢ်ကီးတက့ၢ်. နလဲၤတၢ်နက့ၤတၢ် နဖံးတၢ်နမၤတၢ်ခဲလၢာ်, မ်ကစၢ်ယွၤကဟ့ၣ်နၤတၢ်ဂံၢ်တၢ်ဘါ, မ်ကစၢ်ယွၤကဟ့ၣ်နၤတၢ်အိၣ်ဆူၣ်အိၣ်ချ့ ဒီးနကပူၤဖျဲးဒီး တၢ်လၢနကွၢ်ဆၢၣ်မဲာ်န့ၢ်သ့ၣ်တဖၣ်ခဲလၢာ်, နတၢ်မၤလိမၤဒိးဒီတကတီၢ်ညါန့ၣ် ယဆၢမုၢ်လၢ်လၢ ကစၢ်ယွၤကတိစၢၤမၤစၢၤနၤ, ဒီးနမၤတၢ်ခဲလၢာ်ခဲဆ့န့ၣ် နကတုၤထီၣ်ထီၣ်ဘးလၢနဖီတၢၣ်, ပှၤကိးဂၤဒဲးန့ၣ် အိၣ်ဒီးဖီတၢၣ်လီၤ တဲဝဲဒၣ်အခိၣ်ဃိန့ၣ်ဒီး နပာ်နဖီတၢၣ်ယၤသ့ၣ်ညါဘၣ် ယပာ်လီၤဖီတၢၣ်ယၤလဲၣ် ဒ်ယတဲပၠးနၤစ့ၢ်ကီးဘၣ်. အဲမ့ၢ်လၢတဲဝဲဒၣ်အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ခိးကွၢ်ဝဲဒၣ်လၢမုၢ်ခိၣ်ဝဲတနံၤ အခိၣ်ဃိန့ၣ်ဟီဒီး အဝဲသ့ၣ်ဆၢဂ့ၤဆၢဝါသး မ့မ့ၢ်အဲမ့ၢ်လၢဒီး အဝဲဆၢဂ့ၤဆၢဝါဝဲဒၣ်စဲလံၤယါန့ၣ်လီၤဒီး စဲလံၤဟီဒီး ကဆၢဂ့ၤဆၢဝါက့ၤအီၤဒီး သးကးက့ၤ ဒီးမဲာ်ထံမဲာ်နိဖိဒီး တဲဝဲဒၣ်တံၤသကိးအဲမ့ၢ်လၢ ယဟ့ၣ်နၤတအိၣ်နီတမံၤဘၣ်နီၤ, ခဲအံၤန့ၣ် ယမဲာ်ထံဖိလၢအလီၤကၠီအံၤန့ၣ် သ့ၣ်နီၣ်ထီၣ်က့ၤမုၢ်တနံၤဝံၤ ဖဲဖဲလၢ အဝဲ နမ့ၢ်နၢ်ဟူဘၣ်လၢ ယကမ့ၢ်ဒၣ်ဝဲတၢ်တမံၤမံၤ လၢထံကီၢ်ဒီးပှၤကလုာ်အဂီၢ် လၢတၢ်အိၣ်ဖှိၣ်အဂီၢ်ဧါ, လၢအဝဲဒူသဝီအဂီၢ်ဧါ, လၢအဝဲတၢ်လီၢ်တတီၤဂ့ၤတတီၤဂ့ၤအဂီၢ်န့ၣ်ဒီး နသးခုနမဲာ်ထံမ့ၢ်လီၤန့ၣ် သ့ၣ်ညါအီၤလၢမဲာ်ထံလၢအလီၤလၢနဘီၣ်ပာ်လိၤန့ၣ် တမ့ၢ်ဝဲဒၣ်နမဲာ်ထံဘၣ်, မ့ၢ်ဝဲဒၣ်ယမဲာ်ထံဖိလီၤ. သ့ၣ်နီၣ်ထီၣ်က့ၤ အဝဲန့ၣ်မ့ၢ်ဒၣ်လၢယဟ့ၣ်နၤသ့လီၤ. တဲဝဲဒၣ် ယတၢ်တအိၣ်ဒီးယၤနီတမံၤလၢယကဟ့ၣ်နၤဘၣ်. ဖဲန့ၣ် ဒီး အဝဲ စဲလံၤဒီးအဲမလံန့ၣ်ဟီဒီး အဝဲတဲသကိးတၢ်ဝံၤဆၢဂ့ၤဆၢဝါလိာ်သးဝံၤဘျီဒီး အဝဲ လီၤမုၢ်လီၤဖးလိာ်သးန့ၣ် ဖဲန့ၣ် အဝဲ စဲလံၤဟီဒီးတနံၤညါအံၤဒုး အဝဲတဲဝဲဒၣ်ဖံဖံန့ၣ် ဖံဧၢ တနံၤညါအံၤဒုးယကက့ၤဆိလီၤ တဲဝဲဒၣ်. အဝဲ အဖံတဲက့ၤဝဲဒၣ်စဲလံၤန့ၣ် တၢ်လံၤမုၣ် တၢ်ဖံးတၢ်မၤတအိၣ်နီတမံၤက့ဘၣ်မ့ၢ်နီၤ နက့ၤသ့လီၤ. ဘၣ်ဆၣ်သနာ်က့တဘၣ်နီတမံၤဘၣ် နဆၢကတီၢ်မ့ၢ်အိၣ်ဒီးဟဲဟးလၢဖံဖံအိၣ် တဘၣ်နီတမံၤဘၣ်. ဖံဖံကွဲမုာ်နၤထီဘိလီၤနီၤ. အခိၣ်ဃိဒီး န့ၣ်ဘျီဒီး အဝဲစဲလံၤန့ၣ်က့ၤ ကၠီၤဝဲဒီးတၢ်ဘိၣ်တဘိၣ်လီၤန့ၣ် အဝဲ အဲမလံဟီဒီး အဝဲ အိၣ်တ့ၢ်ဝဲလၢအဖံအိၣ်န့ၣ် မုၢ်ဆ့ၣ်ဝါတနံၤလီၤ အဖံလဲၤဆှၢက့ၤအီၤလၢ အဝဲကါက့ၤန့ၣ် လၢကါက့ၤလီၤဒီး အဲမလံန့ၣ် က့ၤဝဲလၢအမိၢ်န့ၣ်က့ၤဒၢးဝဲကါ ဒီးအဖံန့ၣ် မၢလီၤဝဲကါကစၢ်န့ၣ်နီၤ ဟ့ၣ်ဝဲဒၣ်ကါပှ့ၤ အဝဲယလံၤဖိအဲမလံ ကဘၣ်က့ၤစံၣ်လီၤဝဲ တဝီပျီလါဟ့ ဖဲတၢ်လီၢ်ဝဲန့ၣ် မ့ၢ်တုၤလၢကါက့ၤဝဲန့ၣ် အမိၢ်ကအိၣ်ခိးဃာ်အီၤဖဲန့ၣ် မ့ၢ်ဝံၤဘျီဒီးမ့ၢ်တုၤဖဲန့ၣ် ပာ်လီၤအီၤ နတဘၣ်လိၣ်ကိၢ်ဘၣ်နီၤ ဖဲန့ၣ် အဝဲမၢလီၤဝဲကါကစၢ်လီၤ. အဲမလံန့ၣ် ဒၢးထီၣ်ဝဲကါလီၤ က့ၤ က့ၤထီၣ်ဝဲဘျီဒီး ကွၢ်ထွဲဝဲဒၣ်အဖံသဝီ ဒီးကွၢ်ထွဲဒီးအဖံဖံဃီန့ၣ် ဘျီဒီးလၢအသးပူၤန့ၣ် မဲာ်ထံန့ၣ် ဟဲပိၢ်ပြဲးထီၣ်အသးန့ၣ် ပိၢ်ညါထူထါ ထူထါ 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 အကတဲဒ်တဲတသီၣ်ဘၣ်နီၤ မ့ၢ်တဲဒ်မဲာ်ထံကထီၣ်တီတီန့ၣ် ဝဲဘၣ်ပၢၤသး အဝဲသ့ၣ်နီၣ်ဘၣ်အဲတကိးအဲမလံယ့ သ့ၣ်နီၣ်ဘၣ်အဖံယ့ သ့ၣ်နီၣ်ဘၣ်အဖုယ့ ကွၢ်ဝဲဒၣ်တၢ်လီၢ်တၢ်ကျဲဖဲန့ၣ် သ့ၣ်နီၣ်ဘၣ်ဝဲက့နီၤ ကွၢ်ဝဲက့ၤန့ၣ် ဝဲဆိလီၤခိၣ်လီၤ အဝဲဆိလီၤခိၣ် ဆိလီၤခိၣ် ယံာ်ယံာ်ဝဲက့ၤက့ၤက့ၤဒီးကးဆိလီၤခိၣ်ယံာ်လီၤဒီး အဝဲမံကမၣ်သးနီၤ အဝဲမံကမၣ်သး အဝဲမံကမၣ်သးလီၤဒီး ကၠိဖိလီၤန့ၣ် တုၤဝဲဒၣ်လၢအဝဲ တၢ်လီၢ်တၢ်ကျဲနီၤ လီၤကါကစၢ်ဟဲကိးလီၤဝဲဖုးဘၣ်သးလီၤဒီး တုၤလံမး တဲဝဲဒၣ် ကါကစၢ်တဲအီၤတုၤလံနီၤ ခဲအံၤန့ၣ် အဝဲစံၣ်လီၤလီၤဒီးအမိၢ်န့ၣ် ဟဲအိၣ်ခိးလီၤခိၣ်လီၤဒီး အမိၢ်န့ၣ် အဝဲ က့ၤကိးဝဲလၢဟံၣ်န့ၣ် က့ၤကိးလၢဟံၣ်လီၤ တဲဝဲဒၣ် ဖိမုၣ်တဲဝဲဒၣ် နဟဲက့ၤတဘျီညါန့ၣ် ထၢၣ်တပၣ်လဲၣ်နီၤ အမိၢ် အတမ့ၢ်ဘၣ် မိၢ် ယကတဲပျးနၤနီၤ တၢ်ဂ့ၢ်တၢ်ကျိၤအဝဲတဲပျးက့ၤဝဲအမိၢ်န့ၣ် တၢ်ဂ့ၢ်တၢ်ကျိၤန့ၣ်နီၤ တဲဝဲဒၣ်မိၢ် ယလဲၤအိၣ်ဒီးဖံဖံဒုးမုာ်ဒိၣ်မးနီၤ အမိၢ်န့ၣ်ကၢ်ဝဲကဲခိၣ်တိၢ်န့ၣ် နလဲၤအိၣ်ဒီးနဖံမုာ်ယဲဧါ နမၤစၢၤဝဲနဖံမတၤမတၤလဲၣ်န့ၣ်နီၤ ဖဲန့ၣ်လီၤဒီး အဝဲစးဃဲၤက့ၤဝဲအတၢ်ဂ့ၢ်တၢ်ကျိၤန့ၣ်နီၤ ဒီးဝံၤလီၤအမိၢ်န့ၣ်ကၢ်ဝဲနထၢၣ်ဖိမီၤဖိမီၤ ဘျီအဝဲဃဲၤပျးဝဲအမိၢ်န့ၣ် တဲဝဲမိၢ် ယလဲၤအိၣ်ဒီးဖံဖံဒုးမုာ်ဒိၣ်မး တဲဝဲ ဖံဖံအဲၣ်ယၤဒိၣ်မး တဲဝဲဒၣ်နီၤ ဖံဖံတပျဲယၤမၤယၤတၢ်နီတမံၤ ယဘၣ်ဃ့မၤနံၣ်ဆူၣ်လဲၤလဲၣ်လီၤ တဲဝဲဒၣ် မ့ၢ်ဝံၤဘျီဒီးန့ၣ် လၢဖံဖံအိၣ်န့ၣ် ဖံဖံန့ၣ် အဝဲအိၣ်ဒီးဖိသၣ်မုၣ်ဖိတဂၤ အမံၤလၢစဲလံၤမး တဲဝဲ အမံၤလၢစဲလံၤ အဖိသၣ်မုၣ်ဖိတဂၤန့ၣ် အဝဲ အမိၢ်အပၢ်တအိၣ်လၢၤဘၣ် တဲဝဲဒၣ် အိၣ်တ့ၢ်ဒီးမုၢ်ဂၤလီၤ တဲဝဲ အဝဲဟဲမၤန့ၢ်ဖံဖံတၢ်န့ၣ် ဖံဖံမ့ၢ်ဟ့ၣ်လီၤအီၤအါဒီး ဝဲန့ၢ်အါ ဖံဖံမ့ၢ်ဟ့ၣ်လီၤစးဒီးဝဲန့ၢ်စးနီၤ ဖံဖံမ့ၢ်တဟ့ၣ်လီၤအီၤဘၣ်ဒီး မ့ၢ်ဒုးအီၣ်မ့ၤဒီးဝဲအီၣ်မ့ၤယါန့ၣ်နီၤ အဝဲလီၤသးကညီၤဒိၣ်မးဒီး လဲၤအိၣ်ဖဲန့ၣ် ယကဲတၢ်တိစၢၤမၤစၢၤလၢအဂီၢ်က့နီၤ ဒီး ယၤဒီးအီၤမၤသကိးဝဲဒၣ်ဟံၣ်ဃီတၢ်ဖံးတၢ်မၤ ဘုၣ်လီၤန့ၢ်ဖံဖံဆီ ဆါ မ့ၢ်ဝံၤလီၤဒီးခွဲပျီန့ၢ်ဖံဖံ အဝဲထိၣ်ဒ့ၣ် အဝဲအကမါသ့ၣ်မတၤ လူၤထၢန့ၢ်ဖံဖံထိၣ်ဒံဒံသ့ၣ်မတၤ, မ့ၢ်ဝံၤလီၤ ပမၤယါန့ၣ်နီၤ လူၤန့ၢ်ဖံဖံတၢ်ဖိထံသ့ၣ်မတၤ, ပမၤသကိးခံဂၤနီၤ, စံးလီၤန့ၣ် တၢ်ပိာ်မုၣ်ဝဲ ယသံကွၢ်အဂ့ၢ်လီၤန့ၣ် အဝဲန့ၣ်မ့ၢ်ဝဲဖိၣ်ဃဲတဲဝဲဒၣ်, ဒီးအမိၢ်တအိၣ်အပၢ်တအိၣ်လၢၤ အပုၢ်ဟီန့ၣ်ဒီး ပှၤဟ့ၣ်လီၤပှၤညီ မ့ၢ်ဝံၤလီၤ အကစၢ်ဟီဒီးဘၣ်အိၣ်တ့ၢ်ဂ့ၤ, ဒီးအမုၢ်ဂၤအမုၢ်ဂၤဟီဒီး တၢ်တအိၣ်တယၢၤက့ဘၣ် တဲဝဲဒၣ်, မၤတနံၤကီတနံၤကီဒီး ပှ့ၤန့ၢ်အီၤတနံၤက့ဘၣ်နီၤ, အဃိန့ၣ် ယကဟဲက့ၤထီၣ်လၢဖံဖံန့ၣ် ဟ့ၣ်ယၤကိၣ်ပှ့ၤက့, ဒီးဖံဖံန့ၣ် အဝဲ ဘိၣ်န့ၢ်ယတၢ်ကူတၢ်ကၤက့ ယတၢ်ကူတၢ်ကၤလီၤ ယဟ့ၣ်လီၤက့ၤစဲလံၤန့ၣ်နီၤ, ယဟ့ၣ်လီၤဝဲလီၤ, အဝဲစ့ၢ်ကီးသးခုဒိၣ်မး, ယတၢ်ကူတၢ်ကၤမ့တမ့ၢ်အသီဘၣ် ဘၣ်ဆၣ်သနာ်က့လၢအဂီၢ်န့ၣ် ကဲဝဲအသီမးနီၤ, အဃိန့ၣ် ယမၤဘျုးဘၣ်အဝဲပှၤညီန့ၣ် မ့ၢ်ယသးခုဒိၣ်မး တဲဝဲဒၣ်, အဃိဃိန့ၣ် ယသ့ၣ်နီၣ်ထီၣ်လၢယလဲၤထီၣ်ဝဲဒၣ် Sunday school န့ၣ် သရၣ်မုၣ်န့ၣ်သိၣ်လိဝဲယၤနီၤ, အဲၣ်ပှၤလၢနဃၢၤဒ်န့ၣ် အဲၣ်လီၤနသးဒၣ်န့ၣ်အသိးန့ၣ်တက့ၢ်နီၤ အဝဲ ပှၤတဂၤလၢအမ့ၢ်စံးဝဲလၢအအဲၣ်ကစၢ်ယွၤလီၤ. အဝဲမ့ၢ်သးဟ့ဝဲဒၣ်အဒီပုၢ်ဝဲၢ် မ့ၢ်သးဟ့ဝဲပှၤလၢအဃၢၤန့ၣ်နီၤ, အဝဲတၢ်အဲၣ်ယွၤတၢ်အဲၣ်တၢ်ကွံတအိၣ်လၢပူၤဘၣ် အဝဲတမ့ၢ်ပှၤလၢအအဲၣ်ယွၤဘၣ် မ့ၢ်အဝဲမ့ၢ်ဝဲဒၣ်ပှၤလၢအလံၣ်အီၣ်လီအီၣ်တၢ်လီၤ. မ့ၢ်အဝဲန့ၣ် ယသ့ၣ်နီၣ်ထီၣ်ဘၣ်က့ၤဝဲ ယ Sunday school အသရၣ်မုၣ်သိၣ်လိယၤ အဃိဃိန့ၣ် တဲဝဲမိၢ်ပဘၣ်မၤဂ့ၤတၢ်နီၤ, ပမၤတၢ်ဂ့ၤန့ၣ် ပသးသုတလီၤဘှံးတဂ့ၤ သရၣ်မုၣ်တဲပှၤအဃိဃိန့ၣ်နီၤ, အဃိဃိန့ၣ် မ့ၢ်ဝံၤလီၤဒီးန့ၣ် ပဘၣ်အဲၣ်ပှၤလၢပခိၣ်ပဃၢၤ ပဘၣ်သူၣ်ကညီၤပှၤကညီ ပှၤလၢပခိၣ်ပဃၢၤ ကစၢ်ယွၤ ကစၢ်ယ့ၣ်ၡူးခရံာ်န့ၣ် ဟဲလီၤန့ၣ် အဲၣ်ပှၤဟီၣ်ခိၣ်ဖိ ဟ့ၣ်လီၤကွံာ်အသးနီၤ, အဃိပဝဲပတၢ်ဘိၣ်ဖိဒီးပစ့ဖိဒီး ကဲတမှဲလီၤန့ၣ် ပဟ့ၣ်လီၤပှၤကညီပသးမ့ၢ်တတူၢ်ဘၣ်န့ၣ် တဲဝဲဒၣ် ပတမ့ၢ်ပှၤလၢအဲၣ်ကစၢ်ယွၤဘၣ်. ဖဲန့ၣ် အဲမလ့အမိၢ်န့ၣ် နၢ်ဟူဘၣ်အဲမလ့အတၢ်ကတိၤဖဲန့ၣ်လီၤန့ၣ် ပှၤ အဝဲအသူၣ်ခုသးခုန့ၣ် အဝဲစံးဘျုးစံးဖှိၣ်က့ၤအဲမလ့လီၤ တဲဝဲဒၣ် ဖိမုၣ်ဖိ နမ့ၢ်ဖိမုၣ်ဖိလၢအသးဆးတဂၤနီၤ, နမ့ၢ်ဖိမုၣ်ဖိလၢအဝဲ ဆီတလဲမိၢ်ပၢ်တၢ်ပာ်သးတဘျီလီၤခီၣ်ဒ့ ဒုးသ့ၣ်နီၣ်ထီၣ်က့ၤမိၢ်ပၢ်လၢတၢ်ပာ်သူၣ်ပာ်သးသ့ၣ်တဖၣ်အခိၣ်ဃိန့ၣ်ဒီး ဖဲန့ၣ် အမိၢ်စံးပတြၢၤဘၣ်အပၢ် စံးပတြၢၤဘၣ်အီၤနီၤ, ပှၤဖဲန့ၣ် အဲမလ့ဖိဒုး လၢတဝီပူၤန့ၣ်ဒုး မ့ၢ်ဝဲဒၣ်ဖိသၣ်မုၣ်ဖိတဂၤလၢအမံၤဟူလၢအသူၣ်ဖးအသးဆးက့နီၤ, အခိၣ်ဃိန့ၣ် လၢအဝဲအဃိန့ၣ် အမိၢ်ဒိးဘၣ်တၢ်လၤကပီၤနီၤ, အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤ ဒီးပှၤမ့ၢ်ထံၣ်ဝဲဒၣ်တဘျီလၢ်လၢ်ဖဲအဲမလ့ဖိန့ၣ် ပှၤတဲဝဲန့ၣ် နဖိမုၣ်ဒုးခုဂ့ၤမး ဒီးလဲၤလၢ လဲၤထီၣ်ဘါယွၤပိာ်မၤယ့ၤ ထီဘိလဲၤထီၣ်ဘါယွၤ, မ့ၢ်လဲၤထီၣ်ဘါယွၤန့ၣ် နၢ်ဖိလိၤမၤလိၤနၤဒိကနၣ်တၢ်နီၤ, မ့ၢ်လီၤမ့ၢ်ဟဲက့ၤလၢန့ၣ် ဟံၣ်လၢဃီဒီးထံၣ်လၢအမၤစၢၤနၤ ဖဲဝဲမၤဝဲသ့န့ၣ်နီၤ, ပှၤဖဲန့ၣ်ဘျီန့ၣ်လီၤဒုး အဲမလ့အမိၢ်န့ၣ်ဒုး လၢအဲမလ့အဃိန့ၣ်ဒုး ဘၣ်တၢ်စံးပတြၢၤအီၤက့ၤ အခိၣ်ဃိန့ၣ်ဒီး ပဝဲပူဖိန့ၣ်ကတၢၢ်ဝဲဖဲန့ၣ်နီၤ, ယအဲၣ်ဒိးတဲထွဲက့ၤနီၤ, ဒ်ယတဲတ့ၢ်သုအသိးလီၤနီၤ, ယဲဒၣ်ဒုး အဝဲ ယပူဖိဒုးတမ့ၢ်အထီဘၣ်, ဘၣ်ဆၣ်သနာ်က့ သုမ့ၢ်ဒိကနၣ်အီၤဒုး ကကဲထီၣ်ဝဲဒၣ်သုတၢ် အဝဲစိာ်ခီသုတၢ်ဂံၢ်တၢ်ဘါတခါခါ လၢဟံၣ်ပူၤဃီပူၤ လၢသရိာ်ပူၤသ့ၣ်မ့ၢ်ဂ့ၤနီၤ, ကကဲထီၣ်ဝဲဒၣ်တၢ်ဂံၢ်တၢ်ဘါ ကကဲထီၣ်ဝဲဒၣ်သုတၢ်မၤလိမၤဒိးတမံၤမံၤ, အခိၣ်ဃိဒီးသုဒိကနၣ်အီၤလၢအကတၢၢ်နီၤ, သုမ့ၢ်ဒိကနၣ်န့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤနီၤ, ယအဲၣ်ဒိးတဲထွဲက့ၤ ဒ်ယတဲတ့ၢ်အသိးလီၤနီၤ, ပူလီၤပျံၤမ့ၢ်ဂ့ၤ ပူလၢဟးဃုခးအီၣ်တၢ်လၢမီၤဆိလၢပှၢ်မုၢ်သီထိပူၤလၢထံၣ်ဒီးတၢ်ဝံတၢ်နါတၢ်ကလၤန့ၣ်ဒုး ယတအဲၣ်ဒိးတဲလၢၤဘၣ်နီၤ, မ့ၢ်ပှၤသံဆူၣ်သံကၠီၤသ့ၣ်မတၤမ့ၢ်ဂ့ၤနီၤ, မ့မ့ၢ်ဘၣ်သ့ၣ်သ့ၣ်လၢပှၤယမ့ၢ်ဖးဘၣ်ဖုးပှၤလၢအလဲၤဃုအီၣ်ဃးအီၣ်တၢ် လၢအဝဲကဲဘျုးကဲဖှိၣ်မ့ၢ်အိၣ်ဒုး အဝဲန့ၣ်ဒုး ယအဲၣ်ဒိးတဲပၠးနီၤ, ဒီးယဖးလံာ်ဒီး ပူဖိဒုး ယလံာ်ဒုးအိၣ်ဒီဒူၣ်ညါနီၤ, တနံၤတဖျၢၣ် ယဖးယါန့ၣ်လီၤ, ယဖးဒီး ယဖးဝံၤဘျီလၢကဲထီၣ် ယဃုဖးအံၤတဖျၢၣ်ဖျၢၣ်ဖျၢၣ် အီၤလၢအကဲထီၣ်တၢ်ဒိတၢ်တဲာ်လၢနကြၢးနီၤလီၤခီလီၤစဲးဒီး ယနီၤလီၤခီလီၤဝဲဒၣ်န့ၣ်လီၤ. အဃိယနာ်လၢကကဲထီၣ်ဝဲဒၣ်သုတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတမံၤမံၤလီၤ. တကးဒံးဘၣ်ကကဲထီၣ်စ့ၢ်ကီးသုတၢ်စိာ်ခီအီၤလၢတၢ်လီၢ်တတီၤမ့ၢ်ဂ့ၤ လၢဟံၣ်ပူၤဃီပူၤမ့ၢ်ဂ့ၤ လၢတၢ်လီၢ်တလီၢ်တလီၢ်ဂ့ၤလၢအလီၢ်အိၣ်န့ၣ် သုသူအီၤကသ့အဂီၢ်လီၤ. အခိၣ်ဃိန့ၣ် ဒ်ယတဲတ့ၢ်အသိးလီၤ ဒီပုၢ်ဒီဝဲၢ်သ့ၣ်ဧၢ, ယစံးဘျုးဘၣ်သုဒိၣ်မး တဘျီခီဖဲယပာ်လီၤပူဖိသ့ၣ်တဖၣ်သု view ကဲယၤက့ၤ, ဒီးသု subscribe ကဲယၤက့ၤနီၤ, မ့ၢ်သ့မ့ၢ်ဘၣ်ဟီဒီး subscribe အါထီၣ်စၢၤပှၤ ဒ်ယတဲတ့ၢ်သုအသိးလီၤ. ယပူဖိအံၤ ယတဲန့ၣ် ယပာ်လီၤဝဲဒၣ်အိၣ်ဒီးတၢ်တိာ်ပာ်လၢ ယတဲပူအံၤတမ့ၢ်လၢယနီၢ်ကစၢ်အဂီၢ်ဘၣ်နီၤ. မ့မ့ၢ်ယၤဒီး ယမ့ၢ်ဘၣ်တဲဒုး ယအီၣ်ဘၣ်အီဘၣ်လံ, ယအိၣ်လၢထံကီၢ်ကီၢ်အမဲရကၤန့ၣ်, ဒီးယကူဘၣ်ကၤဘၣ် ယအီၣ်ဘၣ်အီဘၣ်, ဘၣ်ဆၣ်သနာ်က့ဒီး လၢယကမၤဆၢဘၣ်က့ၤ အဝဲပှၤလၢယခိၣ်ယဃၢၤ အဝဲသ့ၣ်တဖၣ်ဒီး လၢဖိဒံဖိသၣ်အိၣ်တ့ၢ်လၢထံလီၢ်ကီၢ်ပူၤခဲအံၤ ဘၣ်ဃ့ၢ်မှံဟးဖျိးနီၤ, လၢတအိၣ်ဘၣ်ကၠိတအိၣ်ဘၣ်ကီၢ်ဘၣ်သ့ၣ်တဖၣ်မ့ၢ်ဂ့ၤနီၤ, လၢလဲၤတဖျိက့ၤတဖျိဘၣ်မ့ၢ်ဂ့ၤသ့ၣ်တဖၣ်န့ၣ်နီၤ, အဝဲ ယမၤစၢၤအီၤဒုးတတုၤထီၣ်ထီၣ်ဘးဘၣ်နီၤ, ဘၣ်ဆၣ်သနာ်က့ဒီး မ့ၢ်လဲၤထီၣ်ဘါယွၤဒီး တၢ်မၤဘူၣ်မၤတီၢ်ဒုးဆူလီၤဒုးန့ၣ်လီၤ ယန့ၣ်လီၤမးနီၤ, ယအဲၣ်ဒိးမၤစၢၤဘၣ် ပှၤလၢပခိၣ်ပဃၢၤလၢ အဝဲ အလိၣ်ဘၣ်ပတၢ်မၤစၢၤလၢ ကြၢးမၤစၢၤအီၤတုၤလီၤတီၤလီၤသ့ၣ်တဖၣ်မးနီၤ, အဃိန့ၣ်ဒီး သုသးမ့ၢ်အိၣ်ဘၣ် အဝဲယ YouTube ဖိအံၤဒီး ဝံသးစူၤ subscribe စှၤယၤက့နီၤ, ဒီးသုဟံၣ်ဖိဃီဖိ အဝဲ သုဟံၣ်ဖိဃီဖိအီၤ သုဖိသုလံၤသ့ၣ်မ့ၢ်ဂ့ၤ, phone မ့ၢ်အိၣ်ဒီးသုဝံသးစူၤ subscribe စှၤယၤက့နီၤ, မ့ၢ်ကဲထီၣ်လိၣ်ထီၣ်ဘၣ်ဃီန့ၣ်ဒီး အဝဲကဒုးမ့ၢ်တုၤထီၣ်ဘးဃီဒီး အဝဲပကဒိးပၠးက့ၤသုလၢလီၢ်ခံယါနီၤ, ကဲသိးလၢ တၢ်လၢပမၤတ့ၢ်သ့ၣ်တဖၣ်နီၤ, ကဲသိးလၢပှၤ အဝဲ ပှၤထံလီၢ်ကီၢ်ပူၤ ပှၤလၢဘၣ်ဃ့ၢ်မှံဟးဖျိးအီၤသ့ၣ်တဖၣ်နီၤ, ပှၤလၢတၢ်ခွဲးတၢ်ယာ်လီၤမၢ်က့ၤသ့ၣ်တဖၣ်နီၤ, အခိၣ်ဃိန့ၣ် တဘျီဒီးပမ့ၢ်ဒၣ်ပှၤဒ်န့ၣ်အသိးလီၤနီၤ. ဘၣ်ဆၣ်ဒီးခဲအံၤဒုး ပဟဲတုၤဘၣ်ဖဲအံၤဒုး မ်ပသုတသးပ့ၤနီၣ်က့ၤ subscribe ဖိတထံၣ်ဖိလီၤဒီး ယဆၢလၢယဆိကမိၣ်ဒီး တမ့ၢ်တၢ်ကီတၢ်ခဲလၢသုဂီၢ်ဘၣ်နီၤ. ယဲဒုး ယပူဖိဒီး ယတအဲၣ်ဒိးတဲလၢတခါလၢမၤဘၣ်ဒိဝဲဒၣ်ပှၤလၢဟီၣ်ခိၣ်ဘၣ်ဃၢၤဘၣ်နီၤ. ဒီးယအဲၣ်ဒိးတဲလၢ ယတအဲၣ်ဒိးတဲ နဂၤယ့စ့ၢ်ကီးဘၣ်နီၤ, နဂၤယ့ဒုး ယတတဲတဘၣ်စ့ၢ်ကီးဘၣ်နီၤ. အဃိန့ၣ် ယတဲဘၣ်တမံၤလၢကစၢ်ယွၤတဲဝဲ အဲၣ်ပှၤလၢနဃၢၤဒ်နအဲၣ်လီၤနသးအသိးန့ၣ်တက့ၢ်နီၤ. အခိၣ်ဃိန့ၣ်ဒီး တဘျီတခီၣ်ဒီး ပမၤစၢၤတဂၤလၢန့ၣ်အိၣ်တဂၤဒံး လံမၤစၢၤလီၤဒ်န့ၣ်ဂၤအါထီၣ်တဂၤတဂၤယါန့ၣ်နီၤ. အခိၣ်ဃိန့ၣ်မၤတဝးဘၣ်နီၤ. ဘၣ်ဆၣ်သနာ်က့ဃီဒီး ခဲအံၤသုမ့ၢ်မၤစၢၤလၢ subscribe ဖိတထံၣ်ဖိ ဒီးမ့ၢ်လီၤ like သ့ၣ်မ့ၢ်ဂ့ၤ share သ့ၣ်မ့ၢ်ဂ့ၤနီၤ, အဝဲမ့ၢ်ပှဲၤထီၣ်ထီၣ်ဘးဒီး ယအဲၣ်ဒိးတဲလၢယမ့ၢ်ဒိးန့ၢ်ဘၣ်စ့ၢ်ကီးဒီး အဝဲ ယသးအိၣ်မၤစၢၤက့ၤ ယပှၤကလုာ် ဒီး ဖိဒံဖိသၣ်အိၣ်တ့ၢ်လၢလီၢ်ခံ လၢတအိၣ်ဘၣ်ကၠိတအိၣ်ဘၣ်ခီၣ် လၢတကူဘၣ်တကးဘၣ်ဘၣ်သ့ၣ်တဖၣ်မးနီၤ. အဃိန့ၣ်လၢအီၣ်ဘၣ်အီဘၣ်တလၢတပှဲၤသ့ၣ်တဖၣ် လၢမၤလိမၤဒိးဒၣ်ပနဲတလၢပှဲၤဘၣ်မ့ၢ်ဂ့ၤ, တၢ်ကပီၤတလၢပှဲၤဘၣ်မ့ၢ်ဂ့ၤ, တၢ်ကူတၢ်ကၤတလၢပှဲၤဘၣ်မ့ၢ်ဂ့ၤသ့ၣ်တဖၣ်နီၤ, ကဲသိးပကဆီၣ်ထွဲမၤစၢၤဘၣ်က့ၤန့ၣ် အဝဲအံၤန့ၣ် ယအဲၣ်ဒိးတဲလၢသု subscribe တထံၣ်န့ၣ် သုတဘၣ်ဟ့ၣ်အပှ့ၤနီတဘးဘၣ်. ဘၣ်ဆၣ်သနာ်က့ သုမၤဘူၣ်လီၤတ့ၢ်သုတၢ် သုစေတနာလံနီၤ. သုမၤဘူၣ်လီၤတၢ်တစေတနာန့ၣ် အဂ့ၤဒိၣ်န့ၢ်သုမၤဘူၣ်တၢ်စ့အါအါဂီၢ်ဂီၢ်လံနီၤ. သ့ၣ်နီၣ်ထီၣ်က့ၤလၢကစၢ်ယ့ၣ်ၡူးခရံာ်တဲဝဲဒၣ်တဘျီဖဲဖဲလၢ အဝဲကျဲးဆ့ၣ်နီၤဝဲဒၣ်လၢပှၤဟဲမၤဘူၣ်လီၤတၢ်အါအါကျါန့ၣ် အဝဲ ပှၤတူၢ်ဒိၣ်ကိးဒိၣ်သ့ၣ်တဖၣ်န့ၣ် ဟဲမၤဘူၣ်လီၤတၢ်အါမးနီၤ. ဘၣ်ဆၣ်ဒီး ပှၤမုၣ်ကမဲဖိတဂၤ ပှၤမုၣ်ကမဲတဂၤန့ၣ် အတၢ်လၢကဟဲလၢမၤဘူၣ်လီၤဝဲန့ၣ် အတၢ်လၢအအိၣ်ဒီးအီၤန့ၣ် မၤဘူၣ်လီၤဝဲလၢာ်လၢာ်ကၠီကၠီလီၤ. ဘၣ်ဆၣ်သနာ်က့န့ၣ် မၤဘူၣ်လီၤဝဲတိၢ်ခံဘ့ၣ်လီၤနီၤ. တၢ်လၢအအိၣ်ဒီးအီၤန့ၣ်လၢာ်လံနီၤ. မၤဘူၣ်လီၤလၢသူၣ်လၢသးလီၤ ကက့ၤအီၣ်က့ၤဝဲတအိၣ်လၢၤဘၣ်. ဘၣ်ဆၣ်န့ၣ် ကစၢ်ခရံာ်တဲဝဲလၢပှၤမုၣ်ကမဲတဂၤန့ၣ် မၤဘူၣ်လီၤတၢ်အါန့ၢ်ဒံး ပှၤထူးပှၤတီၤသ့ၣ်တကျးဒံးနီၤ. အခိၣ်ဃိန့ၣ် ဒီပုၢ်ဒီဝဲၢ်သ့ၣ်ဧၢ, ယအဲၣ်ဒိးတဲလၢ ထဲသု subscribe ဖိတထံၣ်ဖိန့ၣ် မ့ၢ်ဝဲဒၣ်သုမၤဘူၣ်လီၤတၢ်အါန့ၢ်ဒံးပှၤအဂၤဒံးနီၤ. သုဖိမုၣ်ဖိခွါစ့ၢ်ကီး မ့ၢ် subscribe ယၤဂၤထံၣ်ဂၤထံၣ်န့ၣ်လၢအ phone အိၣ်သ့ၣ်တဖၣ်န့ၣ် ဒီးသုမ့ၢ်တဲဘၣ်သုသမူသကိးသ့ၣ် မ့ၢ် subscribe ယၤဂၤထံၣ်ဂၤထံၣ်န့ၣ် ယအဲၣ်ဒိးတဲလၢ အဝဲန့ၣ်မ့ၢ်ဒၣ်ဝဲဒၣ်သုမၤဘူၣ်လီၤတၢ်အါန့ၢ်ဒံး အဝဲ ပှၤမၤဘူၣ်လီၤတၢ်လၢ ကဲသိးလၢ ဒီဒူၣ်ဒီထၢစ့ဒီကဒိၣ်ဒံးလၢတၢ်ချၢဒံးနီၤ. အဝဲန့ၣ် စုကၠ့ၣ်မၤတၢ်န့ၣ် အဝဲန့ၣ်စုထွဲတသ့ၣ်ညါဘၣ်နီၤ. ဒီးတဒုးသ့ၣ်ညါစ့ၢ်ကီးစုထွဲဘၣ်, ဒီးစုထွဲမၤတၢ်န့ၣ် တဒုးသ့ၣ်ညါစုထွဲ စုကၠ့ၣ်ဘၣ်အသိးန့ၣ် ဒ်န့ၣ်အသိးလီၤ. ကစၢ်ခရံာ်တဲဝဲဒၣ် ပစုကၠ့ၣ်မၤတၢ်န့ၣ် မ်ပသုတဒုးသ့ၣ်ညါစုထွဲတဂ့ၤနီၤ. အဝဲန့ၣ်မ့ၢ်ဝဲဒၣ်လၢသုတိစၢၤမၤစၢၤဘၣ် သုပှၤကလုာ်လၢအဝဲဒၣ်ဒုးသုစေတနာဖိလီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤဂ့ၤယါနီၤ, ဒ်ဝဲန့ၣ်ကွၢ်လၢသုစေတနာဖီခိၣ် သုတၢ်သးအိၣ်ဖီခိၣ်လီၤ တမၢဆူၣ်သုဘၣ်နီၤ. သုမ့ၢ်မၤဒီးမၤလီၤ, သုမ့ၢ်တမၤဘၣ်ဒီး ယဲစ့ၢ်ကီးဒ် ယန့ၢ်ခလီတၢ်အသိးတချုး ယသံဒံးဘၣ်ဆၢကတီၢ်ဒီး ယကစဲးတဲဝဲဒၣ်ပူဖိလၢအကြၢး တဲဒုးနၢ်ဟူဘၣ်ဝဲဒၣ် ဖိဒိၣ်ကၢ်လံၤသ့ၣ်တဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ယတၢ်စံးတၢ်ကတိၤလၢလီၢ်ခံကတၢၢ် မ်ကစၢ်ယွၤဆိၣ်ဂ့ၤဆိၣ်ဝါက့ၤပှၤဒိကနၣ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး.